ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တၢ်ကစီၣ်ခံဘိတဘိ လါမၤရှး 18 သီ 2025 န့ၣ်လီၤ. သမူသကိးသ့ၣ် မၤဒ်လဲၣ် အိၣ်ဆူၣ်အိၣ်ချ့လီၤမ့ၢ်ဧါ. တၢ်ကစီၣ်ဒီဖဲညါဒုး ယတဲတၢ်ကစီၣ်တခါအံၤ ယတဲကလဲၣ် ယတဘၣ်လဲၣ် ယတဲတဲဒီး တရံးအီၣ်ဝီဒီး Russia Ukraine တၢ်ပတုာ်တၢ်ခးခါအံၤ တဝံၤလံနီတဘျီ. သနာ်က့ဒီး အဝဲဒၣ်လၢယကတဲာ်ကတီၤဃာ်ဝဲဒၣ်တၢ်ကစီၣ်န့ၣ် မ့ၢ်ကအု ယကွၢ်န့ၣ်အိၣ်ဝဲဒၣ်ခံခါသၢခါ ဒီးဘၣ်ဃးဝဲဒၣ်လၢ Putin ဒီး Donald Trump ကတိၤတၢ်န့ၣ် ဘူးထီၣ်လၢယကတဲတၢ်ကစီၣ်မး အဝဲတၢ်ကစီၣ် update သးအဃိဒီး ယကွၢ်မ့ၢ်ကအုဘျီ ယဟဲဝဲနုာ်လီၤနီၤစးတက့ၢ်. ပကတဲနီၤသးမ့ၢ်နီၤ ပကမၤလီၤတံၢ်က့ၤဝဲဒၣ် Russia လီၢ်ကီတၢ်မနုၤလဲၣ်န့ၣ် မ့ၢ်တၢ်လၢအရ့ဒိၣ်မး ဒီးမ့ၢ် Donald Trump ကအၢၣ်လီၤအတအၢၣ်လီၤန့ၣ် ပဘၣ်ကွၢ်ထွဲဒီးခံထံၣ်ဒီး မၤကမၤဝံၤတၢ်ဒုးဒီး မၤတၢ်ပတုာ်တၢ်ခးဒီး တွံၢ်လဲၤက့ၤသးဖဲအံၤဘ့ၣ်ဘ့ၣ် တဝံၤလံနီတဘျီဘျီ လၢပှၤဒုးတၢ်ကျါတသံဖဲလီၢ်လီၢ်လီၤ. တနံၤတနံၤန့ၣ် Russia ဒီး Ukraine ဒုးလိာ်သးဒီး သံဖးအါတနွံနွံန့ၣ် 2000 ဘျဲၣ် 2000 ဘျဲၣ်သုးမ့ၢ်နီၤ. တဲဝဲဒၣ်ကဲန့ၣ် မ့တမ့ၢ်သ့ၣ်ညါဘၣ် Donald Trump န့ၣ် တဲဝဲဒၣ်ကဲန့ၣ်က့ Russia တဲဝဲဒၣ်ကဲန့ၣ်က့ တနွံတနွံန့ၣ်နီၤ သုးခံကပၤလဲၣ်န့ၣ် သံဝဲဒၣ် 2000 2000 ဘျဲၣ် ဘၣ်မနုၤတၢ်ဒုးက့ၤဆူၣ်ထီၣ်ဝဲဒၣ်ဖဲ တၢ်ဒုးက့ၤဆူၣ်ထီၣ်ဒၣ်ဖဲလၢပှၤကမၤတၢ်မုာ်တၢ်ခုၣ်အံၤလီၤ. အဃိဒ်သိးပတဲန့ၣ် Russia န့ၣ် အတအဲၣ်ဒိးမၤတၢ်မုာ်တၢ်ခုၣ်ဘၣ် ဒီး Ukraine အခီၣ်ခိၣ် Zelenskyy တဲဝဲထီဘိလီၤ အတအဲၣ်ဒိးမၤဝံၤတၢ်ဒုးဘၣ်. Russia န့ၣ် အသးတအိၣ်ဘၣ်. ဘၣ်ဆၣ်လၢတၢ်ဆီၣ်သနံးဖီခိၣ်ဒီးအဝဲန့ၣ်န့ၣ် သ့ၣ်ညါဝဲ တၢ်လၢ Putin န့ၣ် လၢအပူၤကွံာ်န့ၣ် အကဲဝဲဒၣ် အကဲဘူးဝဲဒၣ် KT တမ့ၢ်လၢ KGB တၢ်လၢ KGB န့ၣ် အကဲဝဲဒၣ်တၢ်မဲာ်ချံ spy လၢညါ အစိၤ အဝဲပှၤသူဝဲဒၣ် Russia သူဝဲဒၣ်တၢ်မဲာ်ချံလၢညါ ပကိးဝဲဒၣ်လၢ KGB အဖှဲးန့ၣ်မ့ၢ်နီၤ. တၢ်မဲာ်ချံတရၢန့ၣ် အဝဲကဲဘူးဝဲမ့ၢ်အဃိန့ၣ် အသ့ၣ်ညါဝဲ ကဘၣ်ဒ်ဒၣ်ယဲလဲၣ် ကဘၣ်တဲဒၣ် သိၣ်မှံၤယဲလဲၣ် ကဘၣ်တဲဒၣ်ဒုၣ်ဒါယဲလဲၣ် အဝဲထံရူၢ်ကီၢ်သဲးတပၤန့ၣ် နကွၢ်ဃဲၤဃဲၤလီၤကနၤလီၤ Russia န့ၣ် ဒီးခဲခဲ ပတဲတဲဒီး လဲၤက့ၤဒ်သိးလၢပတဲသနာ်က့ တချုးလၢယကတဲဝဲဒၣ် Putin ဒီး Russia, Putin Russia လီၤနံၤ အဝဲဒၣ် Putin ဒီး Donald Trump ကတိၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘၣ်န့ၣ် ယကတဲဆိဝဲဒၣ်တၢ်ကစီၣ်လၢတၢ်မဲာ်ညါတစဲးဖိ ခီဖျိသးလၢယကတီၤဘၣ်ဃးလၢအဃိန့ၣ် ယကတဲမ့ၢ်နီၤ ယကတဲဝံၤအီၤ ဒီးဖဲဖဲအံၤန့ၣ် နကထံၣ်ဝဲဒၣ်အဝဲအံၤ Mark Rutte လၢအကဲဝဲဒၣ် NATO အခိၣ်လၢခဲခဲအံၤ ဒီးအဝဲဒၣ် Donald Trump မ့ၢ်နီၤ လၢအပူၤကွံာ်ခံနွံ သၢနွံယၤဖဲန့ၣ်မ့ၢ်နီၤ လၢပမ့ၢ်သ့ၣ်နီၣ်ထီၣ်က့ၤန့ၣ် အဝဲ NATO အခိၣ်လဲၤဝဲဒၣ်ဆူဟံၣ်ဝါ လဲၤထံၣ်လိာ်အသးဒီး Donald Trump န့ၣ် တဲတၢ်ဒီဒူၣ်တဲတၢ်ဒီထၢ ဒီးတဲတၢ်တမံၤတမံၤဒီး Russia Ukraine တၢ်ဒုးတၢ်ဘၣ်ဃးက့ၤ ဘၣ်ဃးလၢသိၣ်မှံၤဘၣ်ဃးက့ၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးဒုၣ်ဒါဒီးသိၣ်မှံၤတဘၣ်ဃးက့ၤ ဒီးလၢအကျါန့ၣ် ပကတဲလိာ်သးတၢ်ဂ့ၢ်တထံၣ်လၢအကဲဝဲဒၣ် သုသ့ၣ်နီၣ်ထီၣ်ဒံးယၤလၢ Greenland မ့ၢ်နီၤ Greenland အတၢ်ဂ့ၢ်လၢ Donald Trump လီၢ်ကီဝဲဒၣ်န့ၣ် ဒီးတဲဝဲဒၣ်လၢ reason န့ၣ် ခီဖျိသးလၢလီၢ်ကီဝဲဒၣ် international security လၢဒုၣ်ဒါလၢ Russia မ့ၢ်ဂ့ၤ တရူးမ့ၢ်ဂ့ၤ တၢၤထီၣ်တၢၤလီၤနီၣ်ထီၣ်နီၣ်လီၤဝဲဒၣ်ချံ လဲၤလ့လိာ်ဝဲဒၣ်ကျဲသ့ၣ်တဖၣ်န့ၣ်အဃိန့ၣ်န့ၣ် ထဲဒၣ်လၢအမဲရကၤလီၤ ဟံးဝဲဒၣ်တၢ်ဒီသဒၢန့ၢ်ဝဲဒၣ်လၢ န့ၣ်တခီပၤန့ၣ်လီၤ. လၢ Europe လၢ North Pole တခီပၤန့ၣ်လီၤ. အဝဲဟ့ၣ်ဝဲဒၣ် reason အလီၢ်ကီဝဲဒၣ်ပှၤကီၢ်က့န့ၣ် အနီၢ်ကီၢ်ဟီဒ်န့ၣ် Greenland အကီၢ်န့ၣ် ဒ်သိးပတဲန့ၣ် တၢ်ထူးတၢ်တီၤ တၢ်လၢအဝဲဒၣ် ပှၤလၢအအိၣ်ဝဲဒၣ်ဒီး business mindset သ့ၣ်တဖၣ်န့ၣ် ကွၢ်လီၤဝဲန့ၣ် တၢ်အီၣ်ဘၣ်ကျဲအိၣ်ဖျဲၣ်ဖဲလဲၣ် အသ့ၣ်ညါဝဲမ့ၢ်နီၤ ကဘၣ်မၤမနုၤ ကဘၣ်ခူၣ်မနုၤ ကဘၣ်မၤ tourist မနုၤ သ့ၣ်တဖၣ်န့ၣ်န့ၣ် လီၢ်ကီဝဲက့ ပၣ်ဃုာ်က့ ဒီးတဲဝဲဒၣ် ဘၣ်မနုၤဃိလဲၣ် တၢ် Denmark Denmark ဟီဒ်တဲဝဲဒၣ်လၢ Greenland န့ၣ် ဘၣ်ဃးဒီးအီၤမ့ၢ်ဧါ ဒီးဘၣ်ဃးဒီးအီၤ အနံၣ်လၢကယၤတဖၣ်ကယၤ သနာ်က့ဒီး Donald Trump တၢ်မ့ၢ်ယၤတမ့ၢ်ယၤတဲဝဲဒၣ် Denmark တဲဝဲဒၣ်လၢ Greenland န့ၣ် အတၢ်ကဲသးတၢ်ဘၣ်ထွဲဝဲဒၣ်လၢအနံၣ်ပှဲၤကယၤပှဲၤကယၤ မနုၤအမတၤဒီး Donald Trump တဲဝဲဒၣ်မ့ၢ်အမ့ၢ်ကီၢ်က့တဲဝဲဒၣ် တဲနၢ်ကၠိတၢ်လီၤ မ့ၢ်လၢပျၢၤလၢတဲဝဲဒၣ် ဒ်လဲၣ်ဒ်လဲၣ်န့ၣ်ဒီး Greenland န့ၣ် သးကဟံးတုၤလၢန့ၣ်လီၤ. တကတၢၢ်ဒံးဘၣ်ဒီး Greenland တၢ်ဂ့ၢ်ဒီးအဝဲဒၣ် Canada တၢ်ဂ့ၢ်နာ်က့န့ၣ် တကတၢၢ်ဒံးဘၣ်ဒီး ပကထံၣ်ဘၣ်လၢ Canada ကီၢ်ခိၣ်ထီၣ်ခဲတဂၤနာ်က့န့ၣ် ဆူၣ်မး ဘၣ်မနုၤဃိလဲၣ် Canada က sorry ပတဲ Canada ပကတဲ Canada တစဲးဖိနီၤ အဝဲ Donald Trump ကဟံးဝဲဒၣ် Canada ကိးဝဲဒၣ်လၢ 51 ဘ့ၣ် state မ့ၢ်နီၤ state န့ၣ်လၢ ပှၤကိးဝဲဒၣ်လၢအမဲရကၤန့ၣ် state န့ၣ် ကီၢ်စဲၣ်အကီၢ်ရ့ၣ် အသ့ၣ်ညါဝဲလၢ Canada ပကိးဝဲဒၣ်လၢကီၢ်ရ့ၣ်လၢ province မ့ၢ်နီၤ ဝဲ Canada န့ၣ် ပ state တအိၣ်ဘၣ် အိၣ်ဝဲဒၣ်လၢ province ကီၢ်ရ့ၣ်လီၤမ့ၢ်နီၤ အဃိန့ၣ်န့ၣ်ဒီး အကိးဝဲဒၣ်လၢကီၢ်ရ့ၣ်ခိၣ် လၢညါ Trudeau န့ၣ် ကိးဝဲဒၣ်လၢကီၢ်ရ့ၣ်ခိၣ်မ့ၢ်နီၤ အဃိန့ၣ် ဒ်သိးနတပာ်လံာ်ပာ်ကဲဘၣ် ကဲကီၢ်ခိၣ်ဒီတဂၤညါ မ့ၢ်တဲန့ၣ် အဝဲဒၣ် very disrespectful လီၤနီၤ အဝဲတပာ်ကဲတၢ်ဘၣ်န့ၣ် အဖျါလံမ့ၢ်နီၤ ဒီးပာ်ကဲပာ်ကဲန့ၣ် ကွၢ်လၢအပိၢ်စၢ်န့ၣ်သိးနၢ်လ့လိၤဘၣ်လိၤ ဒီးတမ့ၢ်လၢပတဲအၢဘၣ်မ့ၢ်နီၤ ပှၤအါဂၤထံၣ်လီၤ ဒီးလၢတၢ်တပာ်ကဲဝဲဒၣ်ပှၤထံပှၤကီၢ်ဘၣ်န့ၣ်ဒီး ကိးဝဲဒၣ်လၢ ကီၢ်ခိၣ်ဒီးကိးဝဲလၢကီၢ်ရ့ၣ်ခိၣ် ဘၣ်မနုၤအဃိလဲၣ် အအဲၣ်ဒိးဒုးကဲထီၣ်ဝဲဒၣ်လၢ 51 state မ့ၢ်နီၤ တဲဝဲဒၣ်ဒ်န့ၣ် ဒီးလၢအကျါ အဝဲ တချုးလၢအဝဲဒၣ် Trudeau စံၣ်လီၤဝဲဒၣ်လၢ အဝဲဒၣ် Liberal အခိၣ်ဒံးဘၣ်မ့ၢ်နီၤ လၢ party အခိၣ်ဒံးဘၣ်န့ၣ် တဲဝဲဒၣ်တုၤလၢ ဘၣ်မနုၤဃိလဲၣ် နမ့ၢ်က့ၤကွၢ်က့ၤန့ၣ် အဝဲဒၣ် သမူသကိးသ့ၣ် နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် ပတဲဝဲဒၣ် North America န့ၣ် အိၣ်ဝဲဒၣ် Canada ဒီး America မ့ၢ်နီၤ. နကွၢ်ဒီးကဲဘူးလီၤ, ကဲဘူးလီၤ ဟီၣ်ခိၣ်ကဲဘူးလီၤ အဒ်သိးလၢဝဲဒၣ် Russia ဒီး Ukraine အဟီၣ်ခိၣ် မ့ၢ်ဖံးခိၣ်ကဲဘူးလီၤသးကန့ၣ်လီၤ. ပီၣ်လဲၣ်တအိၣ်ဘၢၣ်စၢၤဘၣ်, ပီၣ်လဲၣ်တအိၣ်လၢအဘၢၣ်စၢၤဘၣ်, ထံကျိတအိၣ်လၢအဘၢၣ်စၢၤဘၣ်, တမ့ၢ်လၢအအိၣ်ဖးညါသးဂၤဘ့ၣ်ဂၤဘ့ၣ်တမ့ၢ်ဘၣ် ပမ့ၢ်က့ၤကွၢ်လၢဟီၣ်ခိၣ်န့ၣ်. အဃိသတးန့ၣ် ဖျဲးသံကွံာ်ဝဲဒၣ် မ့မ့ၢ်တဲန့ၣ် အိၣ်ဝဲဒၣ်လၢ line လီၤနီၤ, အိၣ်ဝဲဒၣ်လၢ line လၢ အကဲဝဲဒၣ်ပှၤမၤဝဲဒၣ်လၢတီၤ ပှၤ draw ဃာ်ဝဲဒၣ်လၢ line လၢအဝဲအံၤန့ၣ် Canada အဝဲန့ၣ် အဝဲန့ၣ် Canada အဝဲန့ၣ် America ကန့ၣ်မ့ၢ်နီၤ. အဃိသတးန့ၣ် အဝဲဒၣ် Donald Trump တဲဝဲဒၣ်ပတီၢ်တုၤလၢ ဖျဲးသံကွံာ်ဝဲဒၣ် line ကျါန့ၣ်န့ၣ် မ့မ့ၢ်ဖျဲးသံဝဲဒၣ် line ကျါန့ၣ် ကီၢ်ဆၢတအိၣ်လၢၤဘၣ်ဒီး စံးဒၣ်န့ၣ်ဒီး အကဲထီၣ်ဝဲဒၣ် အမဲရကၤကီၢ် ဒီးကကဲထီၣ်ဝဲဒၣ် state 21 ဘ့ၣ်န့ၣ်လီၤ. အဃိသတးန့ၣ် ကီၢ်ခိၣ်အဝဲဒၣ် Mark Carney လၢထီၣ်ဝဲဒၣ်ခဲခဲလၢ Canada ကီၢ်ခိၣ်ဒုးတကီၢ်ခိၣ်ဒံးဘၣ်န့ၣ် အကထီၣ်ထီၣ်တၢ်လီၤမ့ၢ်နီၤ. ဘၣ်မနုၤလဲၣ် ခဲခဲဒီးအကဲဝဲဒၣ် Liberal Party အီၤဒုး အဝဲကဲဝဲဒၣ်အခိၣ်လံမ့ၢ်နီၤ. အဃိသတးန့ၣ်ဒီး တယံာ်လၢၤဘၣ်န့ၣ် ပှၤကမၤတၢ်ဃုထၢဒီး အဝဲမ့ၢ်မနုၤဒီး ကကဲဝဲဒၣ်ကီၢ်ခိၣ်န့ၣ်လီၤတံၢ်လံ. အဃိန့ၣ်ဒီး အဝဲ Mark Carney န့ၣ် တဲဝဲဒၣ်လၢ တပာ်ကဲ တလီၤပာ်ကဲနီတစဲးဘၣ်. အဃိန့ၣ် တယံာ်ဘၣ်န့ၣ် တဲဝဲဒၣ် သးကကတိၤတၢ်ဒီး အမဲရကၤကီၢ်ခိၣ်ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် ဒ်သိးလၢသုတကတိၤလၢၤဝဲတဂ့ၤနီၤ. ဘၣ်မနုၤအဃိလဲၣ် လၢမဟါကအု အဝဲဒၣ်နွံကတၢၢ်န့ၣ် Mark Carney လဲၤထံၣ်လိာ်သးဒီး ကစီၤပၤသၢဂၤ ကစီၤပၤခံမ့ၢ်ကစီၤပၤသၢလဲၣ် အဝဲဒၣ် Prince Charles န့ၣ်နီၤ လဲၤကတိၤဝဲဒၣ်ဘၣ်ဃးတၢ်ဂ့ၢ်တခါအံၤက့ၤ ဘၣ်မနုၤလဲၣ် Canada န့ၣ် ဘၣ်ဃးဒီးကစီၤပၤမ့ၢ်နီၤ. ဒီးအဝဲ လဲၤဝဲဒၣ်ဆူ Europe လဲၤအိၣ်သကိးဝဲဒၣ်သိၣ်မှံၤက့ၤ ဘၣ်ဃးလၢ trade war တၢ် ဘၣ်ဃးဝဲဒၣ်တၢ်ခိတၢ်သွဲတၢ်ဒုးခဲလၢ Donald Trump မၤမ့ၢ်ဂ့ၤ ဒီးတၢ်ဂ့ၢ်တၢ်ကျိၤတဘျုးမံၤန့ၣ် အဝဲလဲၤလၢအိၣ်သကိးသိၣ်မှံၤ ဒီးတဲဝဲဒၣ်သးကမၤဝဲဒၣ်မူနီၢ်တုၤလၢ အဝဲ Donald Trump န့ၣ် ကကတိၤပတုာ်ဝဲဒၣ်တၢ်ကတိၤဘၣ်ဃးလၢ 51 ဘ့ၣ် ဒီးကဟံးပှၤထံပှၤကီၢ်န့ၣ် တလီၤပာ်ကဲဘၣ်မ့ၢ်နီၤ. ဒီးတဲတၢ်ဂ့ၢ်တၢ်ကျိၤဒီဒူၣ် ဒီးဒ်သိးပတဲန့ၣ် အဝဲဝဲန့ၣ် ပသ့ၣ်ညါဝဲဒၣ်လၢခဲခဲအံၤန့ၣ် Canada ဒီးအမဲရကၤန့ၣ် အဝဲ အသဲၣ်ဖးလီၤ ဒ်လဲၣ်ဒ်လဲၣ်န့ၣ် အလီၤဖးလီၤ. အဘၣ်ဃးလၢတၢ်သိၣ်မှံၤသ့ၣ်တဖၣ်န့ၣ် တအိၣ်လၢၤဘၣ် တဒ်သိးလၢညါလၢၤဘၣ်မ့ၢ်နီၤ. တဘၣ်လီၢ်ဘၣ်စးလၢညါလၢၤဘၣ် ခဲခဲန့ၣ် ကဲထီၣ်က့ၤဝဲဒၣ်လၢ စံးဘှါယဲၢ်ဒီးကဲထီၣ်ဒုၣ်ဒါ လၢအဝဲတၢ်မတၤမတၤဒီး ပတုၤလၢဟီၣ်ခိၣ်ကပံာ်ယၤဒီး အကဲထီၣ်ဝဲဒၣ်ဒုၣ်ဒါ အဝဲန့ၣ်မ့ၢ်နီၤ. ဘၣ်မနုၤအဃိလၢ Donald Trump န့ၣ် ထံၣ်ဝဲဒၣ်လၢ ကီၢ် Canada န့ၣ် ကဘၣ်ကဲထီၣ်ဝဲဒၣ် ကဘၣ်ကြၢးကဲထီၣ်ဝဲဒၣ် Canada န့ၣ် ကြၢးကဲထီၣ်ဝဲဒၣ် ယတဲဒၣ်ဟးလဲၤဖးယံာ် ယသးတဲတၢ်ဂ့ၢ်လၢဟးလဲၤလၢ Canada တၢ်ဂ့ၢ်အီၤ အဝဲသနာ်က့ ပကတဲလီၤနီၤ တဲဘၣ်လံအဃိန့ၣ် ဘၣ်မနုၤအဃိလၢ Donald Trump န့ၣ် အလီၤကီဝဲဒၣ် Canada န့ၣ် ကဲထီၣ်ဝဲဒၣ် state 21 ဘ့ၣ်လၢအမဲရကၤလဲၣ် ခီဖျိသးလၢ အ mindset န့ၣ် ဟဲဝဲဒၣ်ဒ်သိးလၢ Putin အ mindset အတၢ်ဆိကမိၣ်န့ၣ် ဟဲဝဲဒၣ်ဒ်သိးအဝဲဒၣ် communist အတၢ်ဆိကမိၣ် dictatorship အတၢ်ဆိကမိၣ် ဘၣ်မနုၤအဃိလဲၣ် ဒ်သိးလၢ Russia လဲၤဟံးဝဲဒၣ် Ukraine န့ၣ် Russia လဲၤဟံးဝဲဒၣ် Ukraine န့ၣ် ဟီၣ်ခိၣ်ဂီၤန့ၣ် ဟီၣ်ခိၣ်ဂီၤမ့ၢ်ဂ့ၤ တၢ်စံၣ်စိၤတဲစိၤမ့ၢ်ဂ့ၤန့ၣ် တဲပာ်ဝဲဒၣ်ထီဘိလၢ Russia န့ၣ် ထံၣ်ဝဲဒၣ်လၢ Ukraine န့ၣ် မ့ၢ်ဒၣ်ဘၣ်ဃးဒီး Russia လီၤ. ဒီးဟီၣ်ခိၣ်ကပံာ်နာ်က့န့ၣ် နကွၢ်န့ၣ် ဒါလိာ်သးတဘ့ၣ်ဃီဒီး Russia ကီၢ်မိၢ်ပှၢ်လီၤ. အဝဲတဲဝဲဒၣ်ကဲကဲန့ၣ်ထီဘိလီၤ. ဒ်န့ၣ်အသိးလီၤ အဝဲန့ၣ်န့ၣ် အဝဲဒၣ် ဒ်သိးပတဲန့ၣ် တချုးလၢအဝဲကထီၣ်ဝဲဒၣ် ကီၢ်ခိၣ်ဒၣ်လဲာ်ဖဲ campaign ဆၢကတီၢ်န့ၣ် သ့ၣ်ညါလီၤသးလၢအမဲကနုာ်လိၤလိၤဘၣ်လိၤလိၤန့ၣ် ကတိၤသကိးတၢ်ဒီး Putin ဃဲၤဃဲၤလံ ဒ်သိးပတဲန့ၣ် Putin န့ၣ် အဝဲကွၢ်လီၤဝဲဒၣ် shopping list နီၤ တၢ်လၢ shopping list န့ၣ် ပှၤ shopping လီၤဝဲဒၣ်ဟီၣ်ခိၣ်ချၢ ယကဟံးကီၢ်ဝဲအံၤ ယကပှ့ၤကီၢ်ဝဲအံၤ ယကမၤကီၢ်ဝဲအံၤ ဒ်န့ၣ်အသိးလီၤ Donald Trump ဝဲန့ၣ် ယကဟံး Greenland ဝဲအံၤ ယကဟံး Canada ဝဲအံၤ ယကဟံး Panama ဝဲအံၤ ကီၢ်ဒီးအမဲရကၤ ကီၢ်ဒီးမတၤလၢ Mexico တခါန့ၣ် အဝဲ draw လီၤလီၤ shopping ပာ်စၢၤလီၤဝဲဒၣ်ဃဲၤဃဲၤလံ ဒီးအလီၢ်ကီဝဲ တၢ်လၢ mindset နအိၣ်နကလဲၤဟံးပှၤတၢ် နအိၣ်နကလဲၤမၤကဲန့ၣ်သ့ဧါ နကက့ၤဒိးထီၣ်ဝဲဒၣ်တၢ်စံၣ်စိၤန့ၣ် ပှဲၤကယၤပှဲၤကယၤနာ်က့န့ၣ် လၢဘျီခါနကလဲၤ colonize ဘၣ် နကလဲၤပၢဝဲဒၣ်ခဲခဲန့ၣ် အဝဲကဲပှၤတၢ်လီၢ်န့ၣ်ပှၤတၢ်လီၤ နမၤဒ်န့ၣ်န့ၣ် တၢ်လၢပှၤမၤတၢ်ဒ်န့ၣ်အိၣ်မနုၤလဲၣ် ဟ့ၣ်တၢ်ဒိသိးလၢ Putin မၤဝဲဒၣ် Ukraine ခဲခဲန့ၣ် မ့ၢ်တၢ်ဒ်န့ၣ်လီၤမ့ၢ်နီၤ ပတလိၣ်တဲအါလၢၤဘၣ် နမ့ၢ်တဲအါပှၤတနီၤကနၣ်တမုာ်ဘၣ် အဝဲန့ၣ်န့ၣ်အဃိန့ၣ် mindset သ့ၣ်တဖၣ်န့ၣ် ဟဲဝဲဒၣ်လၢ ကီၢ်တဘ့ၣ်ဃီလီၤ ထွံၣ်လဲၤလီၤသးကီၢ်ဝဲဝဲဖျဲးသံက့ၤနစံတဘိန့ၣ် ဒုးကဲထီၣ်ဝံၤလီၤ နတဲဒ်သိးဖိသၣ်တဲအညီညီဖိလီၤ ဘၣ်ဆၣ်န့ၣ်မ့ၢ်အကဲထီၣ်ကညီယၤ ဒုးခဲခဲန့ၣ်တညီဘၣ် တညီဘၣ်တၢ်န့ၣ် တလိၣ်မံမီၢ်ဘၣ်နီၤ ပှၤတနီၤဒီးဒုး အဝဲဒၣ်ကသူၣ်ဖှံကသးညီ အ့ ကနံၤဝဲဒၣ်ဟဲဟဲဟဲ ကသူၣ်ခုကသးခုဝဲဒၣ်ဒ်ဒ်လၢမၤဆဲးအ့ဒၣ်အိၣ်တကလုာ်မီၢ် ယထံၣ်ပှၤကညီဖိကန့ၣ်ဒူၣ် ပှၤတရၢန့ၣ် အခိၣ်နူာ်ဘၣ်ဒိလၢာ်လံ ယဆိကမိၣ်သးနီၤ အဝဲပိၢ်စၢ်ဟဲကီၢ်ခိၣ်ကန့ၣ်လီၤ အပျဲၢ်ရၢန့ၣ်ကန့ၣ်လီၤ ဘၣ်မနုၤအဃိလဲၣ် အဝဲ တၢ်န့ၣ်န့ၣ် နမံမီၢ်ဘၣ်လၢ တၢ်မံမီၢ်ပူၤလီၤ မ့ၢ်သးဟံးပှၢ်တၢ်န့ၣ် အိၣ်ဘၣ်ဒုးလီၤ ဒုးနၢၤနၢၤသ့ၣ်ညါတဲဘျီတနီၤတဲဝဲဒၣ်လၢ Canada န့ၣ် အဝဲ Canada န့ၣ် အသုးအိၣ်စှၤ အကဘီယူၤအိၣ်စှၤ အမတၤအိၣ်စှၤ ဒီးအစှၤဒုးအစှၤမ့ၢ် နလဲၤထိၣ်သတြီၤတဘၣ်ဘၣ် Canada သိၣ်မှံၤအိၣ်က့ဒီး Canada ခဲခဲ အ problem တအိၣ်ဒီး NATO ဘၣ် အ problem တအိၣ်ဒီးအသိၣ်မှံၤလၢ EU စ့ၢ်ကီးဘၣ် အဝဲကကိၣ်လိာ်အသးန့ၣ်လီၤမ့ၢ်နီၤ အစှၤကတၢၢ် အဘူးကတၢၢ် အဒိးမ့ၢ်ဘၣ်ဒုးဘၣ်ဖုးမ့ၢ်နီၤ ဘၣ်မနုၤအဃိလဲၣ် လၢညါ Canada ဒီးအမဲရကၤဒုးလိာ်သးအိၣ်မ့ၢ်နီၤ တၢ်စံၣ်စိၤအပူၤန့ၣ် တၢ်စံၣ်စိၤတဲစိၤအပူၤန့ၣ် အဒိးမ့ၢ်ဘၣ်ဒုးဘၣ်ဖုးနာ်က့န့ၣ် Canada တအိၣ်တဂၤက့ဘၣ် အိၣ်ဒီးသိၣ်မှံၤစ့ၢ်ကီးမ့ၢ်နီၤ အဝဲန့ၣ်လၢပတဲဘၣ်နသးလၢတၢ်ဘၣ်ထွဲဘၣ်ဃးခဲခဲအံၤ ဒ်န့ၣ်အသိး Greenland နာ်က့န့ၣ် Donald Trump တဲဝဲဒၣ်လၢမၢဝဲဒၣ် အဝဲဒၣ် NATO အခိၣ်က့တဂၤအံၤလၢ Mark Rutte န့ၣ် ဖဲလၢအဝဲသ့ၣ်ထံၣ်လိာ်သးန့ၣ် တဲစၢၤအီၤ မၤစၢၤအီၤ ဃုစၢၤအီၤကျဲတဘိလၢအဝဲကန့ၢ်ဘၣ်စ့ၢ်ကီးဝဲဒၣ် Greenland န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲလၢသးစိၤဆၢကတီၢ်န့ၣ် သးကဟံးဝဲဒၣ် Greenland လၢ Trump 2.0, Trump အတၢ်ဟဲက့ၤခံစိၤတစိၤ ခံထၢတထၢအံၤန့ၣ်လီၤ. ဒီးဖဲဖဲန့ၣ် Mark Rutte တဲဝဲဒၣ်ကလဲၣ်နီၤ, Mark Rutte တဲဝဲဒၣ်လၢ သးတမၤဘၣ်ထွဲဘၣ်ဃးအသးဒီးတၢ်ဂ့ၢ်တခါအံၤဘၣ်. အဝဲန့ၣ်ရှဲရှဲဖိလီၤနီၤ. အဝဲဒၣ်ဘၣ်မနုၤအကဲပၠး NATO အခိၣ်အဃိန့ၣ် သးတအဲၣ်ဒိးတူၢ်နုာ်ဝဲဒၣ် NATO သ့ၣ်တဖၣ်န့ၣ်လၢ problem လၢန Greenland တၢ်ဂ့ၢ်ကီးအံၤဘၣ်. အဝဲန့ၣ်န့ၣ် အဝဲဒၣ် NATO ခိၣ်တဲဆၢဝဲဒၣ် Donald Trump အံၤလီၤမး ဆူမဲာ်ညါတကမၤဆဲးလဲၣ် ပတသ့ၣ်ညါဘၣ်. ဒီးခဲကဲ Donald Trump ဒီးအ busy ရၣ်ဒီး တၢ်ဒုးတၢ်ယၤဒီးနုၢ်အမတၤ အဃိသတးန့ၣ် အဝဲကလဲၤဟံးပှၤကီၢ်လၢမနုၤမၤဝဲဒၣ်ဒီး လၢအကျိၤအကျဲဒီးတၢ်ကဲထီၣ်ဒီးကဲထီၣ်ဒီဒူၣ်ဒီထၢလံမ့ၢ်နီၤ. သနာ်က့လၢအတၢ်တဝံၤဒံးဘၣ်ဒီးလဲၤဒီးကျဲအဖၢမုၢ်ဒ်သိးလၢပတဲတၢ်ဒုးဖးဒိၣ်ဒ်သိးလၢခဲအံၤ Russia Ukraine န့ၣ် ပကစးတဲနီၤသးန့ၣ်လီၤ. ဒီးအဝဲဘၣ်ဃးလၢပထံၣ်ဝဲဒၣ်ကဘီယူၤ ပဒုးနဲၣ်ဝဲဒၣ်ဘၣ်ဃးလၢကဘီယူၤသ့ၣ်တဖၣ်န့ၣ် ဒ်သိးပတဲန့ၣ်မ့ၢ်နီၤ. ကဘီယူၤန့ၣ် ခဲခဲန့ၣ် အဝဲဘၣ်ဃးဝဲဒၣ်ကဘီယူၤတၢ်ဂ့ၢ်ကီလၢပကိးဝဲဒၣ် Lockheed Martin လၢအဝဲကီၢ်အမဲရကၤ ပှၤတ့ဆါအီၣ်ဝဲဒၣ်ကဘီယူၤ F-16 F-35 M ဒုဒုတကျါန့ၣ်မ့ၢ်နီၤ. အဝဲဒၣ် customer လၢအမ့ၢ်ဝဲဒၣ်သိၣ်မှံၤသ့ၣ်တဖၣ်န့ၣ် ပတဲလဲၣ် အဝဲစံးတဆးအဒိၣ်လၢၤဘၣ်ဖီခိၣ်န့ၣ် ခဲခဲန့ၣ် Micron လၢကဲဝဲဒၣ် Brazil ကီၢ်ခိၣ်န့ၣ် ဒ်သိးပတဲနီၤ နမူကီၢ်နီၤ Brazil န့ၣ် ခဲခဲန့ၣ် ကဲဝဲဒၣ်ကီၢ်ခံဘ့ၣ်တဘ့ၣ်လၢအတ့ဆါအီၣ်တၢ်စုတၢ်ဝဲၤမ့ၢ်နီၤ တဘ့ၣ်န့ၣ် အမဲရကၤအဃိန့ၣ်နီၤ Micron တဲဝဲဒၣ်လၢ ပှၤလၢအသူၣ်ဒ့ဒီသးဒ့ဒီသ့ၣ်တဖၣ်န့ၣ် ဟဲလၢယကဘီယူၤအိၣ်တဘျုးလၢညါ ယတၢ်စုတၢ်ဝဲၤအိၣ်ဒီဒူၣ်ဒီး တကွၢ်တဒိၣ်ဘၣ်ဒီး အဝဲဒၣ်အမဲရကၤတၢ်စုတၢ်ဝဲၤန့ၣ်နီၤ ပက upgrade တၢ် ပကတ့အီၣ်လၢသီမးဟဲပှ့ၤ အဃိန့ၣ် အါတက့ၢ်သိၣ်မှံၤသ့ၣ်တဖၣ်န့ၣ် လၢတၢ်နာ်သ့ၣ်တဖၣ်န့ၣ် လီၤစှၤဝဲဒၣ်ဆူ အမဲရကၤကီၢ်ခိၣ်တၢ်ပၢတၢ်ပြး ခဲကဲမၤပျံၤမၤဖုး ဆ့ဆီလိၤလိၤဘၣ်လိၤလိၤ ခဲကအၢနလဲၤပှ့ၤဒီးကဘီယူၤ ခဲကအၢ နကလိၣ်ဘၣ်အဘ့တဘ့ၣ်ပူၤ အဝဲမၤက့ၣ်သးတဆါန့ၢ်နၤကဒီးဘၣ် ခီဝဲကဆ့ဆီဒီးနၤလၢ နမ့ၢ်လီၢ်ကီၢ်အဘ့တပၤန့ၣ် နဘၣ်မၤကဲအံၤဟဲ နကဘၣ်ဟ့ၣ်ယၤနကီၢ်တက့ၢ် ကမၣ်ကၠီ အဃိန့ၣ် ပှၤအါဂၤသးဒ့ဒီလ့လၢပာ်မနုၤမတၤဒီး အါတက့ၢ်န့ၣ် ပှၤက့ၤဃၣ်ဝဲဒၣ်ခိၣ်လၢ Brazil တၢ်စုတၢ်ကဝဲၤဒီးကီၢ်အဲကလံးန့ၣ်လီၤ. အဝဲအီၤဒီးပကကွၢ်စ့ၢ်ကီးလၢဟဲက့ၤကဒါက့ၤလၢဆူမဲာ်ညါလွံၢ်နံၣ် ပကက့ၤကွၢ်ကဒါက့ၤဝဲဒၣ် research သ့ၣ်တဖၣ်လၢတၢ်ပာ်ဖှိၣ်ဝဲဒၣ် information သ့ၣ်တဖၣ်န့ၣ် မ့ၢ်အမၤဒီးသးကဲလဲၣ် ထံၣ်မး ခဲကဲဒီးပှၤစးထီၣ်အသးဒ်လီၤမ့ၢ်နီၤ ဒ်သိးပတဲန့ၣ် Canada မ့ၢ်ဂ့ၤ Portugal မ့ၢ်ဂ့ၤ သူၣ်ဒ့ဒီသးဒ့ဒီဝဲဒၣ်လၢကၠီလံ က cancel ဒီးကီကီ အဝဲတ cancel ဘၣ်ဒီး မ့ၢ် cancel ဒီးကဆူက့ မ့ၢ်တ cancel ဘၣ်ဒီး အဝဲသ့ၣ် sign ဘၣ် contract အိၣ်မ့ၢ်နီၤ မ့မ့ၢ်လၢ Portugal အီၤဒီးတမၤဝဲဒၣ်ဒံးဘၣ် အိၣ်ကပှ့ၤဝဲဒၣ် သနာ်က့ခဲဒီးအိၣ်ဝဲဒၣ်လၢကဘၣ်ဆၢတဲာ်ဝဲဒၣ်အဂ့ၤတၢၢ်န့ၣ် ကဘၣ်မၤဝဲဒၣ်လီၤတံၢ်လီၤဆဲးကွၢ်ဝဲဒၣ် အမဲရကၤ ပဒိၣ်ပပှၢ်ခဲတဖုဒီးကီၢ်ခိၣ်တၢ်ဖံးတၢ်မၤခဲလၢသိၣ်မှံၤဖီခိၣ်န့ၣ် ဘၣ်ထိၣ်ထံကၠီၤထံဝဲဒၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လီၤသး မ့မ့ၢ်လၢတၢ်ဒုးတၢ်ယၤဒုးဒ်သိးပတဲန့ၣ် ဒုးလီၤအသးဖၢမုၢ်န့ၣ်လီၤ. ဒီးခဲခဲအံၤပကလဲၤတဲန့ၢ်ဝဲဒၣ်ဆူ ယတဲတၢ်ချ့ထီၣ်ဒီးလၢယကဘၣ်မၤကဘဲးလီၤ အဃိန့ၣ် ယမ့ၢ်တဲတၢ်ချ့ပှၤဒီး နၢ်ဝဲတပၢၢ်ဘၣ်မ့ၢ်နီၤ မ့ၢ်ဒၣ်ဟီတၢ်တခါအံၤ ယဲနာ်က့ ယကနၣ်တၢ်ကစီၣ်န့ၣ် အဝဲ တဘျုးခါညါ ပှၢ်ယမ့ၢ်တိလၢတဲတၢ်ချ့တဂၤန့ၣ် ယဖီၣ်တချုးဘၣ်န့ၣ် ယသးအ့န့ၣ်ညါ ယစက့ဝံၤ ယလဲၤကနၣ်ဒီးလၢတဲတၢ်ကဘှီတဂၤ ဒီးကဘှီတဂၤနာ်က့န့ၣ် တဝံၤထီၣ်ထီၣ်လၢၤဘၣ်လီၤ သနာ်က့ဒီးပမၤန့ၢ်ဝဲဒၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမ့ၢ်နီၤ ဖဲဖဲအံၤန့ၣ် ပကတဲနီၤသးလဲၤဝဲဒၣ်ဆူ လၢအံၤနီၤ ယကဒုးန့ၢ်ဝဲဒၣ်တၢ်ဂီၤတဘ့ၣ် တတဲထီၣ်ဘၣ်တၢ်ကစီၣ်နီၤစဲးဒံး အမံးနံး 15 မံးနံးလံဘျီ OK ယကဒုးန့ၢ်ဆိလၢ Donald Trump post လီၤဝဲဒၣ်နီၤ အဝဲအံၤ အဝဲတဲတၢ်ဒီး Putin မံးနံး 90 ဝံၤလီၢ်ခံဒီး အဝဲတဲတၢ်မနုၤလဲၣ် ဖိးလီၤဝဲဒၣ်လံ အဝဲန့ၣ် ဒ်သိးနဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် တချုးလၢတၢ်ကစီၣ်ဟဲလီၤတဘၣ်န့ၣ် အဝဲမ့ၢ်မၤတၢ်တခါခါန့ၣ် နလဲၤကွၢ်ဝဲဒၣ်လၢအ Truth Social Donald Trump J Trump ခါန့ၣ် အအိၣ်လီၤမ့ၢ်နီၤ အဝဲ post လီၤဝဲဒၣ်န့ၣ်ထံၣ်ဧါ တဲဝဲဒၣ်သးတဲသကိးတၢ်ဒီး ပတဖးလၢၤဘၣ်မ့ၢ်နီၤ ယကတဲလိာ်ညီက့ဃီလီၤ တဲဝဲဒၣ်သးတဲသကိးဘၣ်တၢ်ဒီး Putin နီၤ လၢဘၣ်ဃးဒီး Russia ကီၢ်ခိၣ်န့ၣ် တဲဝဲဒၣ် very good လီၤ လဲၤသးလၢဂ့ၤကနးလီၤတဲဝဲဒၣ် ကနးကနး ပကနၣ်ဟဲကု ဒီးအဝဲဒၣ်ကနးလီၤ တဲဝဲဒၣ် ပဝဲဒၣ်ပအၢၣ်လီၤလိာ်သးလၢ ပကပတုာ်ခးဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢ agree ဝဲဒၣ် immediately တဘျီဃီန့ၣ်နီၤ ပအၢၣ်လီၤပသးလၢပက ceasefire ဝဲဒၣ် ပတုာ်တၢ်ခးဝဲဒၣ်လၢ တၢ်လီၢ်တၢ်ကျဲ ခံတီၤ ခံတီၤတမ့ၢ်ဘၣ် ခီဖျိတၢ်လီၢ်တၢ်ကျဲသ့ၣ်တဖၣ်လၢအမ့ၢ်ဝဲဒၣ်ဘၣ်ဃးလၢ energy နီၤ တၢ်ထုးထီၣ်ဝဲဒၣ်လီမ့ၣ်အူသဟီၣ်အလီၢ်အကျဲ ဒီးဘၣ်ဃးဝဲဒၣ်လၢ infrastructure ဒ်သိးလၢ ပှၤဒူဖိတဝီဖိအခူအဝ့ၢ်အတၢးအဖီကျဲမုၢ်ကျဲဘိ တၢ်သူၣ်ထီၣ် သ့ၣ်တဖၣ်န့ၣ်မ့ၢ်နီၤ လၢပှၤကမျၢၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် သတူၢ်ကလာ်န့ၣ် ပကပတုာ်ခးဝဲဒၣ်န့ၣ်လီၤ တဲဝဲဒၣ်က့န့ၣ်မ့ၢ်နီၤ အဝဲမၤဝဲဒၣ်လၢ we agree မ့ၢ်နီၤ အဃိန့ၣ် အဝဲပအၢၣ်လီၤလိာ်ပသးအဃိန့ၣ် ခံဂၤန့ၣ် ကတိၤတၢ်အၢၣ်လီၤလိာ်သးအဃိသတးနီၤ နၢ်ပၢၢ်လိာ်သးဂ့ၤတၢ်ခဲလၢာ်န့ၣ် ဝဲဒၣ်လဲၤသးလၢအဂ့ၢ်အကျိၤလၢဘၣ်လီၢ်ဘၣ်စးန့ၣ်လီၤ. ဒီးပကမၤချ့ထီၣ်ဝဲဒၣ်ဒ်သိးလၢ ceasefire ဒ်သိးအသီ 30 မ့ၢ်ဂ့ၤ ဒီးအဝဲဒၣ် permit သ့ၣ် ကဝံၤဝဲဒၣ်လၢအဆိအချ့ဒီး ပကမၤဝံၤဒၣ်တၢ်ဒုးန့ၣ်လီၤ. ဘၣ်မနုၤအဃိလဲၣ် တၢ်ဒုးတၢ်ယၤ horrible war နီၤ ဝါစိၤသ့ၣ်တဖၣ်န့ၣ် ပှၤသံဝဲဒၣ်ဒီဒူၣ်ဒီထၢ တဲဝဲဒၣ် ဒ်သိးပတဲမုၢ်ကမီၤနီၤ တနွံတနွံန့ၣ် ခံကပၤလဲၣ်န့ၣ် သံတကထိထိ ခံကထိ ခံကထိဘျဲၣ်ညါ လၢတၢ်ဂ့ၢ်ကဲန့ၣ်အဃိန့ၣ် ပကဘၣ်မၤဝဲဒၣ် many element of contract ပကဟဲကၠီၤဝဲဒၣ် peace accord န့ၣ် ပကဘၣ်တဲသကိးနီၤ တၢ်ဂ့ၢ်တၢ်ကျိၤကအိၣ်ဒံးဝဲဒၣ် detail သ့ၣ်တဖၣ်န့ၣ် ဒီဒူၣ်ဒီထၢ လၢပကစံးဝဲဒၣ် ပှၤသးသမူသ့ၣ်တဖၣ်လၢ ကဘၣ်သံဝဲဒၣ်ဆူမဲာ်ဆူညါလၢကမၤဝံၤတၢ်တၢ်ဒုးတၢ်ယၤန့ၣ်လီၤ. အဃိဒီးအဝဲတဲစ့ၢ်ကီးဝဲဒၣ်လၢ ဆၢကတီၢ်ဖဲဖဲန့ၣ်နီၤ သးမ့ၢ်ကဲဝဲဒၣ် president န့ၣ် သးမ့ၢ်ကဲဘၣ်ဆၢကတီၢ်ဖဲလၢ Ukraine ဘၣ်တၢ်လဲၤခးဒီး Russia န့ၣ်မ့ၢ် ဘၣ်လၢ Joe Biden ကၠိလံဧါ, သးမ့ၢ်ကဲဝဲဒၣ်ကီၢ်ခိၣ်ဖဲန့ၣ်ဒီး တၢ်ဒုးမးတကဲထီၣ်ဘၣ်, ဒီးအဖိစၢ်ယဲဒုးတၢ်ဒုးတကဲထီၣ်ဘၣ်သ့တၢ်အဝဲဒၣ် အဒိ အဝဲဒၣ် Donald, sorry, Putin မ့ၢ်တဲအီၤလၢ အဝဲဒၣ် Ukraine န့ၣ်နီၤ ကကဲ NATO နီၤ ကဲတဂ့ၤနီၤ သု NATO တရၢန့ၣ် တဘၣ်ကွဲနုာ်ဝဲဒၣ် Ukraine ဘၣ်နီၤ အဝဲတမၤဘၣ်, ဒီးနမ့ၢ်တမၤဘၣ်န့ၣ် ဘၣ်သ့ၣ်သ့ၣ်လၢ Ukraine န့ၣ် Russia တလဲၤခးဘၣ်. ဘၣ်မနုၤလဲၣ် တၢ်ဂ့ၢ်တခါန့ၣ်လီၤလၢအဝဲဒၣ် Russia လဲၤခး Ukraine ဒ်သိးပတဲလိာ်သးထီဘိန့ၣ်မ့ၢ်နီၤ. အဃိသတးန့ၣ်ဒီး ဆၢကတီၢ်ဖဲန့ၣ်န့ၣ်ဒီး မ့မ့ၢ်လၢ Joe Biden ဟီတမ့ၢ်ကဲန့ၣ်နီၤ Ukraine အအိၣ်ဒီးအကစၢ်ကီၢ်ဒၣ်ဝဲတၢ်သဘျ့ အကစၢ်ဆၢထၢၣ်ဒၣ်ဝဲ အကစၢ်တၢ်ဆၢတဲာ်အိၣ်လၢကစၢ်စုအိၣ်လီၤ အကကဲမနုၤကဲမတၤ ဘၣ်လဲၤကနၣ် Russia မၤမတၤနီၤ. Russia တကနၣ်ယၤ Russia တကနၣ်ယၤ Joe Biden န့ၣ် အဝဲဒၣ် Putin ကွဲးန့ၢ်အလံၤတဘျုးဘ့ၣ်ညါ မ့ၢ်အဖးဝဲတဖးဝဲတရၢဃာ်ဒီး မ့ၢ်အဖးဝဲဒီးတတဲဆၢဘၣ်. အဃိန့ၣ်တုၤလၢ ဒ်သိးပတဲန့ၣ်နီၤ အဝဲဒၣ် Putin န့ၣ် အတၢ်ဝံသးစူၤတအိၣ်လၢၤဘၣ်လီၤဒုးဒီး လီၤဆီလီၤဘၣ်ဆှၢဂီၤညီသုးန့ၣ် ခးညီမၤဘူၣ်ဘၣ်ဘူၣ်ဘၣ်ဆူၣ်ဘၣ်န့ၣ် အဃိန့ၣ် Donald Trump ဝဲဆၢကတီၢ်ဝဲန့ၣ် မ့ၢ်ဘၣ်လၢသးကဲကီၢ်ခိၣ်န့ၣ် တၢ်စဲးန့ၣ်တမၤသးဘၣ် တၢ်ဒုးတကဲထီၣ်စ့ၢ်ကီးဘၣ်. ဘၣ်မနုၤအဃိလဲၣ် ကွၢ်လၢအဝဲ Putin ကတဲန့ၣ် အဝဲကမၤဝဲဒ်သိး Putin တဲန့ၣ် တမ့ၢ်လၢ Putin ကလဲၤဒုးဝဲဒၣ် Ukraine ဘၣ်ဒီး Ukraine နာ်က့န့ၣ် ဘၣ်သ့ၣ်သ့ၣ်လၢ ဟူးထီၣ်ဂဲၤထီၣ်ဝဲဒၣ်လၢကကဲန့ၢ်မုၢ် NATO တန့ၢ်ဘၣ်. နီၢ်ကီၢ်န့ၣ် အရဲၣ်ကျဲၤဝဲဒၣ်ဒီးဖးယံာ်လံ ဒီး NATO နာ်က့န့ၣ် မၤအါထီၣ်ဝဲဒၣ်စုဒ့ခီၣ်ဒ့လဲၤဆီဆီဆီအိၣ်တ့ၢ် အကတၢၢ်ဝဲဒၣ် Ukraine တဘ့ၣ်န့ၣ်လီၤ. ဒ်သိးပတဲန့ၣ် မ့မ့ၢ်လၢ Belarus တဘ့ၣ် ပတဖုန့ၣ်လၢစရီဘၣ်. ဘၣ်မနုၤလဲၣ် Belarus ခီန့ၣ် အကဲဝဲဒၣ်လၢ အိၣ်ဝဲဒၣ်လၢ Russia တခီပၤမ့ၢ် လဲၤဝဲဒၣ်လၢ communist အသနူဒံးလီၤ. မ့မ့ၢ်လၢ Ukraine အဝဲလဲၤဝဲလၢ democracy လံ. အဃိန့ၣ် democracy ဝံၤလီၤန့ၣ် တၢ်ခးထီၣ်ခီၣ်အသီတခါန့ၣ် အဒ်န့ၣ် ဖဲဖဲန့ၣ် နသိၣ်နမှံၤလီၢ်ခံ တမူတကိးဖးသနၢၣ်ရၢန့ၣ် ကဲ NATO ကၠီလံဒီး အဝဲန့ၣ်အကစၢ်န့ၣ်ဘၣ်သးကဲယဲ မ့ၢ်ကဲလီၤဒီးကဲတၢ်ဒီသဒၢဖးဒိၣ် လၢတၢ်ဂ့ၢ်ဝဲအံၤတၢ်ဒုးကဲထီၣ်ဝဲဒၣ်တုၤခဲတဝံၤဘၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်တထီဘိန့ၣ် Trump တဲဝဲဒၣ်လၢမ့မ့ၢ်လၢသးန့ၣ် တၢ်ဒုးတကဲထီၣ် နမ့ၢ်ကနၣ်ဝဲဒၣ် Russia ကလုၢ်ဒုးတကဲထီၣ်ဘၣ်. ခီဖျိတကနၣ်ဘၣ်အဃိန့ၣ် တဂၤဂၤ ယတၢ်ခွဲးတၢ်ယာ် ယအိၣ်ဒီးယတၢ်သဘျ့ ယဆိကမိၣ်ခးလၢသိၣ်မုၢ်ဂၤဒ် support ဒီးဆဲးထူခဲခဲတဝံၤလၢၤနီတဘျီဘၣ်. ဒ်သိးပတဲန့ၣ်မ့ၢ်နီၤ ယတဲတၢ်ချ့ထီၣ်ဒီးလံနီၤ ဘြ့းဂီၢ်ယၤ ယတဲတၢ်မ့ၢ်ချ့တုၤလၢအဝဲပက လဲၤဒီးဝဲဒၣ်တၢ်ဂ့ၢ်တၢ်ကျိၤတခါအံၤနီၤ အဝဲဒၣ် အမံးနံး 90 တဲပသံတၢ်မံးနံး 90 ညါ တဲမနုၤတဲမတၤလဲၣ် မတၤဒုးကဲထီၣ်လိၣ်ထီၣ်လဲၣ် အကတၢၢ်န့ၣ် တမူတကိးသ့ၣ် အတၢ်ကဲထီၣ်လီၤတခါလီၤ. အဝဲ Putin ဒီး Donald Trump ကတိၤပသံတၢ်န့ၣ် ပှၤအိၣ်ခိးကနၣ် ပှၤမၤတၢ်ကစီၣ်ဖိဒ်န့ၣ် အိၣ်ခိး နနၤယၤပှၤသ့ၣ်ပှၤအိၣ်ခိးလီၤ ဟဲထီၣ်လၢၤနီတဘျီဘၣ်. တုၤလၢဟဲထီၣ်ထံၣ်သီ အကတၢၢ်မနုၤလၢ ဒ်သိးမ့ၢ်ကပဖးလံာ်တဘ့ၣ်န့ၣ်မ့ၢ်နီၤ ပဖးဝဲဒၣ် Donald Trump post လီၤဝဲဒၣ်န့ၣ် အကတၢၢ်န့ၣ် ကဲထီၣ်ဝဲဒၣ်လၢ Putin အၢၣ်လီၤဝဲဒၣ် Donald Trump န့ၣ် ထဲဒၣ်လၢ ယကပတုာ်ခးဝဲဒၣ် မ့ၣ်အူဖးဆါတၢ်လီၢ် ဒီးပှၤကမျၢၢ်ဖိ ကျဲမုၢ်ကျဲဘိတၢ်သူၣ်ထီၣ်တၢးဖီ တၢ်လီၢ်လၢ ပှၤကမျၢၢ်ဒူဖိဝီဖိတၢ်လီၢ်မ့ၢ်နီၤ ဒီး energy တၢ်လီၢ်သ့ၣ်တဖၣ်န့ၣ်န့ၣ်လီၤ. တဲဒၣ်မံးနံး 90 န့ၣ် အတၢ်ကဲထီၣ်လီၤပှဲၤပှဲၤန့ၣ်လီၤ. 90 ညါ အဝဲ တဲမးတသ့လၢၤဘၣ်လၢအဂ့ၢ်ကျိၤညါ ဒီးဆိကမိၣ်သးလၢ တၢ်လၢကီၢ်ခိၣ်ကီၢ်နၢ်န့ၣ် အတဲဒၣ်န့ၣ်န့ၣ် တထံၣ်မ့ၢ်တထံၣ်လီၤ ပှၤခိၣ်ပှၤနၢ်န့ၣ်မ့ၢ်နီၤ အဝဲမ့ၢ်တဲတထံၣ်န့ၣ် တဲတထံၣ်လီၤ အဝဲတမၤလၢာ်ကီးတၢ်ဆၢကတီၢ်ဖးယံၤဖးထီဘၣ် အတဲဒၣ်တၢ်လၢပှၤခိၣ်ပှၤနၢ်န့ၣ်မ့ၢ်နီၤ အတဲဒၣ်မံးနံး 75 မံးနံးန့ၣ် အဝဲန့ၣ်တၢ်မၤတၢ်ဖံးတၢ်မၤကဲထီၣ် မ့ၢ်သးကဲထီၣ်ယကဲထီၣ်ဒီဒူၣ် မ့ၢ်တကဲထီၣ်ဘၣ်တကဲထီၣ်ဘၣ်လီၤ. အတတဲဖးထီဒၣ်မံးနံး 90 တနၣ်ရံၣ် 2 နၣ်ရံၣ်လီၤဒီး တၢ်တကဲထီၣ်ဝဲဒၣ်ဒီဒူၣ်ဒီထၢဘၣ်တအိၣ်တမ့ၢ်ဘၣ်နီၤ. တဲဒၣ်မံးနံး 90 န့ၣ် အကတၢၢ်န့ၣ် အတၢ်ကဲထီၣ်ဝဲဒၣ်ထဲဒၣ်လီၤလၢ Putin အၢၣ်လီၤဝဲဒၣ်လၢယကပတုာ်ခးဝဲဒၣ် မ့ၣ်အူဖးဆါတၢ်လီၢ်ဒီး ကျဲမုၢ်ကျဲဘိတၢးဖီလၢပှၤကမျၢၢ်ဖိထံဖိကီၢ်ဖိတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်သီ 30 တခါန့ၣ်လၢ လဲၤတဲဝဲဒၣ် Ukraine အၢၣ်လီၤဝဲဒၣ်လံန့ၣ် တုၤခဲခဲအံၤန့ၣ် ပျဲလီၤအပှၤ ပှၤတဲတန့ၢ် အကစၢ်တဲဒၣ်ဒီး Putin နာ်က့န့ၣ် Putin တအၢၣ်လီၤဒံးဘၣ်. ဘၣ်ဆၣ်ဒီး ceasefire အသီ 30 လၢအမဲရကၤဃ့ဝဲ ဒီး Russia အဝဲဒၣ် Ukraine တူၢ်လိာ်ဝဲဒၣ်လံ ခဲခဲအံၤန့ၣ် ပှၤလၢတတူၢ်လိာ်ဝဲဒၣ်န့ၣ် မ့ၢ်ဝဲဒၣ် Russia န့ၣ်လီၤ. Russia မၤယံာ်ထီၣ်တၢ်ဆၢကတီၢ်ဒီးလံ အန့ၣ်ဟီဒီး အဝဲ post လီၤဝဲဒၣ်တဲဝဲဒၣ်လၢတၢ်ခဲလၢာ်ဒ်လဲၣ် တဲဒၣ်ဒ်လဲၣ်လၢအဂ့ၢ်ကျိၤလီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်မ့ၢ်နီၤ အဝဲဒၣ် Trump တဲဝဲဒၣ်လၢအသီတၢ် ceasefire အသီ 30 ဧါ မ့ၢ် တၢ်ပတုာ်တၢ်ခး permanent တၢ်န့ၣ် ကဟဲဝဲဒၣ်တၢ်တၢ်လီၤမ့ၢ်နီၤ ကဟဲအဃိန့ၣ်ဒီး ကဟဲပှဲၤသီဆံးယံာ်လဲၣ်ဒီး ပတသ့ၣ်ညါဘၣ်. သနာ်က့လၢအတဲဘၣ်တၢ်ခဲခဲအံၤဒီး ပ ပတဲတ့ၢ်မးလၢ အတၢ်ကဲထီၣ်န့ၣ်တခါလၢကိၣ်ညါဒံးလၢမ့ၢ်တခးဝဲဒၣ်မ့ၣ်အူဖးဆါ တၢ်လီၤဘၣ်ဒီးပှၤကမျၢၢ်ဖိသ့ၣ်တဖၣ်ဒီးကသူဘၣ်ဒံးမ့ၣ်အူဖးဆါ မ့မ့ၢ်ဘၣ်ခးတၢ်ဆူၣ်ရၣ်ဒုးမူတကိးဒ်သိးပတဲန့ၣ် ပှၤဒ်တဲတၢ်မုာ်တၢ်ခုၣ် Russia ခးတၢ်ဒ်ဆူၣ်လီၤ Ukraine နာ်က့က့ၤခးခိၣ်ခိၣ်က့လီၤ ဘၣ်ဆၣ်သနာ်က့ Ukraine န့ၣ် အတၢ်နာ်ခီနၢ်နၤလီၤမးနီၤ ပမ့ၢ်လၢပှၤခးလီၤခိၣ်အဝ့ၢ် Ukraine ဒုးအဝဲမ့ၢ်ခး Russia ဒီးခးဃီတၢ်ဖဲကီၢ်ဆၢ ခးဝဲဒၣ်ဒုၣ်ဒါအိၣ်တၢ်လီၢ် ပှၤဆီလီၤမျိာ်မနုၤမတၤ ဒီးခးဝဲဒၣ်မ့ၣ်အူဖးဆါလီၢ်သိလီၢ်သ့ၣ်တဖၣ်န့ၣ်လီၤမးနီၤ သနာ်က့လၢ Ukraine ဒီးအဝဲကခးဘၣ်ဒိဘၣ်ထံးဝဲဒၣ်ကမျၢၢ်ဖိလီၢ်ကျဲဒီးတအိၣ်ဝဲဒၣ်ဒ်သိးလၢ Russia strike လီၤအီၤန့ၣ်ဘၣ်မးနီၤ အဃိန့ၣ်ဒီးတၢ်မံးနံး 90 န့ၣ် န့ၢ်ဝဲဒၣ်တၢ်တခါန့ၣ်လီၤ. အသီ 30 တကဲထီၣ်ဘၣ် အဝဲဒၣ် အသီ 30 တကဲထီၣ်ဘၣ် ceasefire တၢ်တကဲထီၣ်နီတမံၤဒံးဘၣ် ဒီးဖဲပကတဲနီၢ်သးနီၤ ကွၢ်ဝဲဒၣ်ဖဲစဲးဖိ ယကမၤဒိၣ်ထီၣ်ဝဲဒၣ်တခါဝံၤတခါ လၢတၢ်ကတိၤတၢ်တဲဒၣ်အမံးနံး 90 အတီၢ်ပူၤအံၤန့ၣ် ပကတဲတ့ၢ်မးလၢတၢ်ကဲထီၣ်န့ၣ်အိၣ်ဝဲဒၣ်ပှဲၤန့ၣ် ဘၣ်စံးဘျုးလၢကဲထီၣ်ဒံးပှဲၤပှဲၤန့ၣ် မ့ၢ်တကဲထီၣ်နီတခါဘၣ်နၤဒံး ဒီးအဝဲ တၢ်မံးနံး 90 လၢအဝဲတဲဒၣ်န့ၣ် အယံာ်အထၢန့ၣ် အါတက့ၢ်န့ၣ် ဟဲဝဲဒၣ်လၢ Russia နဲၣ်လီၤဝဲဒၣ် က့က့က့ ယမၤက့က့ ယလီၢ်ကီၢ်က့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  ဒ်သိးလၢကွဲးလီၤခဲမး ပကတဲလိာ်သး order လီၤလဲၣ်လဲၣ်ဒီး ညီနုၢ်အ Donald Trump ဟး order ပှၤညီထံၣ်ဘျီဒီး ပကတဲကလဲၣ် ညီနုၢ်အ Donald Trump ဟး order လီၤပှၤညီ ဟးကိးပသူပှၤညီ ဟးကိးဃၣ်ပှၤညီ ပှၤတကျၢၤသံနီတဂၤ ပှၤကျၢၤတဂၤလၢ တိၢ်လၢ Putin ထံၣ်န့ၣ် Putin နဲၣ်လီၤ ယလီၢ်ကီၢ်တၢ်ဝဲ ယမၤန့ၢ်ယၤက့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  တၢ်မံးနံး 90 န့ၣ် Donald Trump ကနၣ်လဲၤလူၤယၤ အဃိန့ၣ် ပကနၣ်သဝီမ့ၢ် Donald Trump ကမၤဆၢဝဲဒၣ်ကလဲၣ်နီၤ တၢ်လၢ Russia ဃ့ဝဲခဲခဲအံၤ လၢကတိၤသကိးတၢ်ဒီး Putin ကတိၤသကိးတၢ် Donald Trump မံးနံး 90 န့ၣ် ရဲၣ်လီၤန့ၢ်ဝဲဒၣ် list ကနၣ်လၢ Putin အဂီၢ်လၢ Donald Trump အဂီၢ် Donald Trump ကဘၣ်မၤတၢ်မနုၤလဲၣ် Europe ကဘၣ်မၤတၢ်မနုၤလဲၣ် Ukraine ကဘၣ်မၤတၢ်မနုၤလဲၣ် အဝဲ order ဟဲခိၣ်ခံကဒါလၢ Putin အိၣ်တခီပၤလီၤ. ဒီးဖဲပကတဲန့ၣ်လိာ်သးနီၤ ကညီအူသဒ့လဲပျီအီၤ ယကဖးဝဲဒၣ် comment ဒီးယတၢ်ဂီၤဘ့ၣ်လၢပျီခီဒ့ၣ် အီထံစဲးဖိနီၤ တဲဒၣ်လဲၤတတုၤနီတပူၤဒီး မံးနံး 23 မံးနံးလံ ကမၣ်ခီဒီး ယတၢ်ဂီၤဘ့ၣ်ယတထံၣ်လၢၤခီဒ့ၣ် OK ပကတဲလိာ်သးဖဲန့ၣ်ဒီး Russia လီၢ်ကီၢ်တၢ်မနုၤလဲၣ် Russia လီၢ်ကီၢ်ဝဲဒၣ် ခီပညီကယဲၢ်မ့ၢ်ဝဲဒၣ်လၢအယဲၢ် ကီၢ်ရ့ၣ်လွံၢ်ဘ့ၣ်လၢအဟံးန့ၢ်ဝဲပၢၢ်တုၤလၢ Crimea န့ၣ်နီၤ တၢ်ကဘၣ်ပာ်ပနီၣ်န့ၢ်အီၤ အဝဲန့ၣ် Russia တၢ်လီၢ်ကီၢ်နီၤ Russia လီၢ်ကီၢ်ဝဲဒၣ်လၢ တၢ်ဒုးသီ 30 မ့ၢ်ဂ့ၤ permanent မ့ၢ်ကဲထီၣ်မ့ၢ်ဂ့ၤ တၢ်ဒုးလၢလီၤစိၤလီၤထီဝံၤမ့ၢ်ကဲထီၣ်မ့ၢ်ဂ့ၤန့ၣ် တၢ်ခဲလၢာ်န့ၣ် ယလီၢ်ကီၢ်ဝဲဒၣ်တၢ်သ့ၣ်တဖၣ်အံၤ မ့ၢ်န့ၢ်န့ၣ် ယကမၤဝဲဒၣ်အသီ 30 ယကမၤဝဲဒၣ်သီ 30 လီၤ ယကမၤဝဲဒၣ် permanent peace မ့ၢ်နီၤ အဃိန့ၣ်ဒီး ပကကွၢ်ဝဲဒၣ်ဖဲအံၤ Russia လီၢ်ကီၢ်တၢ်မနုၤလဲၣ်နီၤ ကီၢ်ရ့ၣ်လွံၢ်ဘ့ၣ်လၢအဒုးန့ၢ်ဝဲ ဒီးပၢၢ်တုၤလၢ Crimea လၢဟံးန့ၢ်ဝဲဒၣ်လၢ2014 တဘ့ၣ်န့ၣ်န့ၣ် မၢဝဲဒၣ် Ukraine မ့ၢ်ဂ့ၤ UN မ့ၢ်ဂ့ၤ ဘၣ်မနုၤဟီၣ်ခိၣ်ဒီဖျၢၣ်ဘၣ်ဃးလၢ United Nations နီၤ အဃိသတးန့ၣ်ဒီး ထံကီၢ်တဘ့ၣ်တၢ်ကပာ်ပနီၣ်န့ၣ် တၢ်လီၢ်တက့တၢ်ကဘၣ်ပနီၣ် တၢ်ကိးန့ၢ်အမံၤကသ့န့ၣ် ကဘၣ်မ့ၢ်တၢ်ပာ်ပနီၣ်လၢ UN လၢ United Nations အဃိသတးန့ၣ်ဒီး United Nations ကဘၣ်ပာ်ပနီၣ်န့ၢ်ဝဲဒၣ်ယၤတၢ်လွံၢ်က့န့ၣ် ဒီးပၢၢ်တုၤလၢ Crimea ခဲလၢာ်ခဲဆ့ ပတဲမးလၢယဲၢ်က့န့ၣ်နီၤ ယဲၢ်က့န့ၣ်န့ၣ် လၢကဲထီၣ်ဝဲဒၣ်ယတၢ် 100% တၢ်တဲအါတၢ်ပိၢ်အါတၢ်အိၣ်နီတမံၤလၢၤဘၣ် ကဲယတၢ်န့ၣ်ဝံၤဖဲန့ၣ်လီၤ. ဘၣ်န့ၣ်ကလီၤဝဲဒၣ်ဆူ Russia အဟီၣ်ခိၣ်ဂီၤပူၤ လၢ Ukraine အဟီၣ်ခိၣ်ဂီၤပူၤန့ၣ် ကဟးထီၣ်ကွံာ်ဝဲဒၣ် တအိၣ်လၢၤလၢအ blue ဘၣ် ကအိၣ်က့ၤဝဲဒၣ်လၢအဂီၤန့ၣ်လီၤ. အဝဲန့ၣ်တခါ ဒီးပိာ်ထွဲထီၣ်ခံလၢ Russia တဲဝဲဒၣ် Putin တဲဝဲဒၣ်လၢ တၢ်လၢ Ukraine ကဘၣ်မၤန့ၣ် မနုၤလဲၣ်နီၤ အဝဲဒၣ် Ukraine န့ၣ် ကဘၣ်မၤလီၤစှၤဝဲဒၣ် ဒ်သိးပတဲန့ၣ်မ့ၢ်နီၤ ကဘၣ်မၤလီၤစှၤဝဲဒၣ်အသုးနီၣ်ဂံၢ်နီၣ်ဒွးမ့ၢ်သ့န့ၣ်န့ၣ် ကဘၣ်အိၣ်ဝဲဒၣ်လၢ သုးတဘၣ်အိၣ်လၢၤဘၣ် ထံကီၢ်လၢသုးတအိၣ်ဘၣ်န့ၣ် အအိၣ်ဒါကယၢၤ ဘၣ်ဆၣ်ထံကီၢ်သ့ၣ်တဖၣ်န့ၣ် အတအိၣ်ဘူး အဒုၣ်အဒါတအိၣ်ဘၣ် အအိၣ်မ့ၢ်နီၤ နာ်က့လၢ Ukraine န့ၣ် အအိၣ်ပသံလၢအဝဲ Russia အခိၣ်ထီးဒီးတဘၣ်လီၤသးဘၣ်ဒီးပှၤလဲၤဒုးအခံခဲန့ၣ် သုးတအိၣ်ဘၣ်ဒီးသုးကပာ်ဆံးလီၤဝဲဒၣ် သုး ကမၤဝဲဒၣ်သုးလၢကစၢ်ဖိယန့ၣ်မ့ၢ်နီၤ မ့ၢ်သ့န့ၣ် သုးတအိၣ်လၢၤဘၣ်ယန့ၣ်မ့ၢ်နီၤ Ukraine န့ၣ် တဘၣ်အိၣ်ဒီးသုးဘၣ်န့ၣ်လီၤ. ဒီးဒ်န့ၣ်အသိးနီၤ အဝဲဒၣ် Ukraine န့ၣ် ဝဲဒၣ် ကဘၣ်မၤဆံးလီၤဝဲ မ့ၢ်ဘၣ် တၢ်တခါန့ၣ် Ukraine န့ၣ် တဘၣ်နုာ်လီၤဝဲဒၣ်ဆူ NATO ဘၣ်နီၤ တဘၣ်ဆိကမိၣ်ဝဲဒၣ်လၢကဘၣ်နုာ်လီၤ NATO ဘၣ်ဒီး တၢ်တဘၣ်ကွဲးနုာ်စ့ၢ်ကီးဝဲဒၣ်လၢ NATO ဘၣ် ခံခါန့ၣ် ကဘၣ်မၤစှၤလီၤဝဲဒၣ်အသုး မ့ၢ်သ့န့ၣ် သုးတဘၣ်အိၣ်လၢၤဘၣ် ဒီးမၤဒ်လဲၣ် သုးတအိၣ်လၢၤဘၣ် ဒီးဖဲဖဲလၢအကတၢၢ်တခါန့ၣ် တဲဝဲဒၣ်လၢ ဘၣ်ဃးဝဲဒၣ်လၢ တၢ်လီၢ်တၢ်ကျဲ လၢ တၢ်ဒုးတၢ်ယၤလၢခဲကဲ buffer zone, buffer zone တမ့ၢ်ဘၣ် ပတဲတ့ၢ်မးလၢ front line လၢတၢ်မဲာ်ညါအဝဲသ့ၣ်ဒုးလိာ်သး တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ဘၣ်မနုၤအဃိလဲၣ် တၢ်လီၢ်လၢပတဲဝဲဒၣ် Russia ဟံးန့ၢ်ဝဲကီၢ်ရ့ၣ်လွံၢ်ဘ့ၣ်န့ၣ် နာ်က့န့ၣ် အဝဲ တမ့ၢ်န့ၢ်ဝဲဒၣ်တဘ့ၣ်တဘ့ၣ်န့ၣ် 100% ခဲလၢာ်ဘၣ် အတၢ်န့ၣ် 80 80 ဘျဲၣ် တနီၤနီၤန့ၣ် Ukraine အိၣ်ဒံး Ukraine သုးအိၣ်ဒံးမ့ၢ်နီၤ. အဃိန့ၣ် တၢ်လီၢ်သ့ၣ်တဖၣ်န့ၣ်လၢ အကဲဝဲဒၣ် အအိၣ်ဒံး တၢ်လီၢ်သ့ၣ်တဖၣ်လၢ Ukraine တၢ်လီၢ်လၢ Russia ဟံးန့ၢ်ဝဲဒၣ်ကီၢ်ရ့ၣ်လွံၢ်က့န့ၣ် Ukraine အသုးလၢအအိၣ်ဒံးဝဲဒၣ်ဖဲန့ၣ်သ့ၣ်တဖၣ်ဒီး မၤဒံးတၢ်ဒုးတၢ်ယၤသ့ၣ်တဖၣ်န့ၣ် ထုးကွံာ်သးခဲလၢာ် ခီပညီထုးကွံာ်သုးခဲလၢာ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤလဲၣ် တၢ်ကဘၣ်ပာ်ပနီၣ်အီၤမ့ၢ်ဧါ အဃိန့ၣ် ခဲကဲန့ၣ် Ukraine လၢကဘၣ်မၤဝဲဒၣ်န့ၣ် ကဘၣ်ထုးကွံာ်သုး တဘၣ်နုာ်လီၤ NATO ဘၣ် ကဘၣ်မၤစှၤလီၤဝဲဒၣ်သုးသ့ၣ်တဖၣ်န့ၣ်လၢ Russia ဃ့ဝဲ ဒီးတၢ်လၢအမဲရကၤကဘၣ်မၤဝဲန့ၣ်မ့ၢ်တၢ်မနုၤလဲၣ် တၢ်လၢအမဲရကၤကဘၣ်မၤဝဲဒၣ်န့ၣ် နီၣ်ဂံၢ်တၢန့ၣ် တဲဝဲဒၣ် အမဲရကၤန့ၣ် ကဘၣ်ထုးကွံာ်ဝဲဒၣ် sanction သ့ၣ်တဖၣ်န့ၣ်ခဲလၢာ်မ့ၢ်နီၤ. ဘၣ်မနုၤအဃိလဲၣ် အပူၤကွံာ်န့ၣ် ခီဖျိသးလၢ Russia လဲၤဒုးဒၣ် Ukraine အမဲရကၤ sanction, Euro sanction ကိးညါဒံး အတဃ့ဝဲဒၣ်လၢ Euro sanction ဘၣ် အဃ့ဝဲဒၣ်လၢအမဲရကၤ sanction အီၤတၢ်သ့ၣ်တဖၣ် စံးဘှီယ့ကျိၤကျဲပံးတံၢ်သးန့ၣ် ဘၣ်အိးထီၣ်ခဲလၢာ်လီၤမ့ၢ်နီၤ. ဘၣ်ထုးခဲလၢာ်လီၤ. ဒီးအကတၢၢ်တခါလၢအမဲရကၤကဘၣ်မၤဝဲဒၣ်ဖဲဖဲန့ၣ် တၢ်လီၢ်ဃုတီၤလၢအကဲဝဲဒၣ် တၢ်လီၢ်ဃုတီၤလၢ တၢ်သူၣ်ထီၣ်လၢအကဲဝဲဒၣ် Russia အတၢ်ဃုဖျၢၣ်လၢအအိၣ်လၢကီၢ်အမဲရကၤအပူၤန့ၣ် လၢ Obama အစိၤ Obama 2.0 Obama ပၢဒၣ်ခံထၢထၢအစိၤန့ၣ် အဝဲပကတဲလၢလၢ sanction အကျါန့ၣ် အဝဲသ့ဘၣ်စ့ၢ်ကီးဝဲဒၣ် Russia အတၢးမ့ၢ်နီၤ ပကတဲတမံၤလၢ Russia အတၢးန့ၣ် ခံဖျၢၣ် သၢဖျၢၣ်လၢအအိၣ်ဝဲဒၣ်လၢ New York ဒီး Maryland အန့ၣ်လၢ Obama အစိၤ ဒီးတုၤခဲကဲန့ၣ် ပှၤသ့တလိၣ် မ့ၢ်သ့လံဘျီန့ၣ် သ့လီၤနီၤ ဒီးပှၤတဲလၢသ့လီၤန့ၣ် ပှၤသ့လီၤ ဒီးလၢ Trump အစိၤလၢတၢတၢတ term တမ့ၢ်ခဲခဲဘၣ်မ့ၢ်နီၤ Trump လၢ 1.0 အစိၤ လၢမဲာ်ညါအစိၤန့ၣ် Trump အစိၤနာ်က့န့ၣ် သ့ဘၣ်စ့ၢ်ကီးဝဲဒၣ် ပံးဘၣ်စ့ၢ်ကီးဝဲဒၣ် Russia အတၢ်သူၣ်ထီၣ်ပဒိၣ်တၢ်သူၣ်ထီၣ်အရူတ့ လၢအအိၣ်ဝဲဒၣ်လၢ Seattle မ့ၢ်ဂ့ၤ ဒီးလၢ San Francisco မ့ၢ်ဂ့ၤ သ့ၣ်တဖၣ်န့ၣ် ဘၣ်ဟ့ၣ်က့ၤဝဲဒၣ်န့ၣ်လီၤ. အဃိန့ၣ် ပတဲတ့ၢ်မးလၢတဘျီအခါ လၢတဘျီအခါလၢ Obama အစိၤမ့ၢ်ဂ့ၤ လၢတဘျီအခါလၢ Donald Trump အစိၤမ့ၢ်ဂ့ၤ အသ့ဘၣ်ဝဲဒၣ် Russia အတၢးအဖီပဒိၣ်တၢ်သူၣ်ထီၣ်သ့ၣ်တဖၣ်လၢ ဃုဖျၢၣ်အဝဲအံၤ တၢ်လီၢ်ဃုတီၤအံၤန့ၣ် ဘၣ်ဟ့ၣ်က့ၤအီၤ ဟ့ၣ်က့ၤအီၤစံးတၢ်န့ၣ် လၢအပံးဝဲဒၣ်ဒီးဘၣ်က့ၤအိးထီၣ်က့ၤ ဘၣ်က့ၤဘၣ်လီၢ်ဘၣ်စးက့ၤမ့ၢ်နီၤ တမ့ၢ်လၢဘၣ်မၤလၢကဲအံၤလၢၤဘၣ် အဝဲန့ၣ်တၢ်ခံထံၣ်လၢအမဲရကၤကဘၣ်မၤဝဲဒၣ်န့ၣ်လီၤ. အိးထီၣ်က့ၤ sanction ဘျီဒ်န့ၣ် Russia ဒုးကဆးသိကဆးမတၤ ကမနုၤမတၤဘျီဒီး Russia ကဒုးဒၣ်အယးဝဲဘျီဒီး တၢ်ပှၤပံးယၤ sanction တဘၢၣ်ဘၢၣ်မးဒီး ဒုးဒၣ်န့ၣ်ဒ်ဒီး ဒ်သိးပတဲန့ၣ်မ့ၢ်နီၤ ဘျီဟ့ၣ်က့ၤဝဲဒၣ်တၢ်ဃုဖျၢၣ်အံၤ ဒီးလၢအကတၢၢ်န့ၣ် Euro န့ၣ် Euro ကဘၣ်မၤတၢ်မနုၤလဲၣ် Euro ဒ်သိးပတဲန့ၣ် ခဲခဲန့ၣ် အဝဲအိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢ ကဒုးအိၣ်ထီၣ်ဝဲဒၣ်အသုးလၢပတဲဝဲဒၣ် Coalition of Willing Army မ့ၢ်နီၤ သုးလၢ peacemaker သုးတဖုသိး တမ့ၢ် UN အသုးဘၣ် အပိၢ်စၢ်ဒ်သိး UN အသုးန့ၣ်လီၤ. အဝဲသ့ၣ်ကဘၣ်ဟံးတၢ်မုာ်တၢ်ခုၣ်လီၤ. တမ့ၢ်လဲၤဒ်သိးလၢလဲၤဒုးတၢ်တမ့ၢ်ဘၣ်. သုးတဖုအံၤဒ်န့ၣ် ထံကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်လဲၣ် တမ့ၢ်ထဲ Europe ဘၣ် Canada န့ၣ် ပာ်လီၤတံၢ်လံ ဒီးကီၢ်လၢမုၢ်ထီၣ်အကီၢ်ဖဲလဲၣ်ဖဲလဲၣ် ကယဲၢ်မ့ၢ်ခိၣ်ဒီဖျၢၣ်ကီၢ်လၢအသးအိၣ်ဝဲဒၣ်လၢ ကဟဲပာ်ဖှိၣ်သးဒီးဆှၢနုာ်ဝဲဒၣ်အသုးလၢကလဲၤဝဲဒၣ်ခဲကအုလၢ တၢ်ပတုာ်တၢ်ခးသီ 30 မ့ၢ်ကဲထီၣ်န့ၣ်မ့ၢ်နီၤ ဒ်သိးပတဲန့ၣ် ဒီးသီ 30 ကဲထီၣ်မ့ၢ်ဂ့ၤ permanent မ့ၢ်ဂ့ၤန့ၣ် Ukraine န့ၣ် ဃ့ဝဲဒၣ်လၢသုးသ့ၣ်တဖၣ်န့ၣ် ကဘၣ်လဲၤအိၣ်ဆၢထၢၣ်စၢၤအီၤမ့ၢ်နီၤ ကဘၣ်လဲၤအိၣ်ဒီသဒၢစၢၤအီၤ မ့တမ့ၢ်န့ၣ် Russia ကဟဲခးထီၣ် မတၤတဂၤဘၣ်တနာ်အီၤ Russia ဘၣ် ပှၤတနာ်အီၤ Russia န့ၣ် အိၣ် Donald Trump တဂၤလီၤ. အဃိသတးန့ၣ်ဒီး အဝဲအံၤဟီဒ်န့ၣ် Russia ဃ့ဝဲဒၣ်လၢ Euro န့ၣ် တဘၣ်မၤဘၣ် နတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လၢနကမၤထီၣ်သုးမၤမနုၤမၤမတၤ ကလဲၤဆီလီၤသ့ၣ်တဖၣ်န့ၣ် တသ့ဘၣ် မၤတန့ၢ်ဘၣ်. အလၢလၢအိၣ်တ့ၢ်နီတမံၤဒီး ကၠီလိာ်ဖဲဖဲန့ၣ် မၤကစၢ်လီၤ. မ့ၢ်ကနၣ် Putin ကလုၢ်လီၤ ခဲကဲ Putin ပၢဟီၣ်ခိၣ်လီၤအသိး လၢဆူမဲာ်ညါ အဝဲကမၤတၢ်မနုၤ မၤတၢ်မတၤ ဒဲးလူၤကံတအိၣ်လၢခဲကဲအံၤ ပှၤဆူၣ်နီၤတအိၣ်နီတဂၤ ပှၤမၤနၢၤတအိၣ်နီတဂၤ ကွၢ်လၢလီၢ်ကီဝဲယနဲၣ်လီၤကဲကဲအံၤ Euro နဘၣ်မၤကဲအံၤ Ukraine နဘၣ်မၤကဲအံၤ အမဲရကၤနဲနဘၣ်မၤကဲအံၤ အမဲရကၤနီၤ you are the number one နီၤ နကဲဝဲဒၣ်လၢ top ညါ နကလဲၤကနၣ်ဝဲဒၣ်လၢ Russia တဲနၤမၤကဲအံၤဒီး မၤကဲအံၤ အဝဲန့ၣ်န့ၣ် နလဲၤအိၣ်လၢနီၣ်ဂံၢ်ခံနီၣ်ဂံၢ်သၢန့ၣ် ဘၣ်လၢလိၣ်နီၣ်ဂံၢ်တၢလၢၤဘၣ်. ယတဲဒၣ်ဒုးသ့ၣ်ညါပှၤကညီနီၤ ကနၣ်မုာ်တမုာ်သ့ၣ်ညါ အဝဲအံၤ တၢ်မ့ၢ်တၢ်တီလီၤနီၤ. နကဲနီၣ်ဂံၢ်တၢဒီး နကလုၢ်ကဘၣ်ဒိၣ်ဒီး ပှၤကဘၣ်ပျံၤနၤ တမ့ၢ်ဒီးခဲကဲ လၢန Russia ဟဲတဲနၤလၢ ထုးက့ၤ sanction တၢ်နဒုၣ်နဒါ နဘၣ် sanction အီၤဒီး နဘၣ်ဖီၣ်ဃံးအီၤ နဘၣ်သိၣ်ဃီၣ်အီၤဒီးလၢခံပှၤမၤခိၣ်ခံနၤလၢထုးက့ၤ ထုးက့ၤအဃိန့ၣ် တၢ်လီၢ်ခံန့ၣ် မ့ၢ်မတၤဒုးဝံၤခံ ဝံၤခံလၢဝံၤကျီလီၤဝဲဒၣ် Donald Trump အခံန့ၣ်လၢ အဝဲကျီညါဘၢၣ်ဘၢၣ် အဝဲဒၣ်ကလုၢ်တဆူၣ်ကလုၢ်သီၣ်တဒိၣ်လၢၤဘၣ်လဲၣ်. ခဲကဲန့ၣ် ပဘၣ်ကွၢ်ဒီးဝဲဒၣ်တထံၣ်န့ၣ်လီၤ. အဝဲအံၤတၢ်လၢ Russia လီၤကီဝဲဒၣ်နီၤ Russia လီၤကီကဲအံၤ Ukraine ကဘၣ်မၤကဲအံၤ အမဲရကၤကဘၣ်မၤကဲအံၤ Euro ကဘၣ်မၤကဲအံၤ လွဲလံမူတကိး လွဲဖးယံာ်လၢဟီၣ်ခိၣ်တဘ့ၣ်အချၢ အဝဲအံၤခါ ဆူမဲာ်ညါဒုးသ့ၣ်ညါလၢၤဘၣ်နီၤ အဝဲအံၤ ဒီးပကတဲန့ၢ်လိာ်သးလၢ France နီၤ France အီမ့ၢ်ဝဲလၢယတဲတလၢာ်ဒီးအိၣ်လၢတခါန့ၣ် sorry လီၤ ပှဲၤနၣ်ရံၣ်လၢမံးနံး 30 ဝံသးစူၤဟ့ၣ်အရၢယတၢ်ဆၢကတီၢ်မံးနံး 10 အဝဲ အန့ၣ်တခါဒုဒီး ယကတဲထွဲဝဲဒၣ်ခံလၢဘၣ်ဃးလၢ Euro Euro တၢ်လၢ Euro ကဘၣ်မၤဝဲဒၣ်န့ၣ်ကဲမ့ၢ်နီၤ သုးသ့ၣ်တဖၣ်န့ၣ်ဘၣ်လီၤ. ဖဲန့ၣ် France ခဲခဲန့ၣ် ပကထံၣ်ဘၣ်ဝဲဒၣ်လၢ Macron လၢအကဲဝဲဒၣ် France ကီၢ်ခိၣ်န့ၣ် အဝဲကဲဝဲဒၣ်စးလဲးလီၤခဲ အဝဲကဲဝဲဒၣ်စးလဲးလၢမၤသးဒ်သိးလၢ တပျဲဝဲဒၣ် Russia ကျဲနီတစဲးဘၣ် တပျဲဝဲဒၣ် Russia ကျဲနီတစဲးဘၣ် နၢၤတနၢၤပတသ့ၣ်ညါဘၣ်န့ၣ်ခါန့ၣ် ပကဟဲလၢလီၢ်ခံ anyway အတဲဝဲဒၣ်လၢ မ့ၢ်ဘၣ်လဲၤကနၣ်ဒီး Russia အကလုၢ်ဘၣ်မတၤလဲၣ်. Europe ဖီၣ်လီၤစုခဲခဲအံၤနီၤ တမၤဘၣ်ဃးသးဒီး NATO ဘၣ်. လၢသုးတဖုလၢပကိးဝဲဒၣ် peacemaker ဂ့ၤ နမ့ၢ်လဲၤမၤဒီး NATO ဝဲကဘျးဒီးအမဲရကၤ အမဲရကၤမ့ၢ်တအဲၣ်ဘၣ်ဒီးတကဲထီၣ်ဘၣ်. အဃိသတးန့ၣ်ဒီး မ့ၢ်မၤလၢ NATO အသုးဒီး မ့ၢ်ကဘျးဒီး NATO အဝဲဒၣ်ကီၢ်လၢအတဘၣ်သးဝဲဒၣ်အိၣ်တဘ့ၣ်ခံဘ့ၣ်လၢအဝဲအိၣ်ဝဲဒၣ်လၢ Russia တခီပၤန့ၣ် မ့ၢ်တဘၣ်သးဘၣ်လဲၤတသ့ဘၣ်. အဃိန့ၣ်ဒီး NATO အဝဲလဲၤတၢ်တဘျီညါ တလဲၤလၢ NATO မံၤဘၣ် တလဲၤဝဲဒၣ်လၢ အဝဲဒၣ် EU မံၤဘၣ် စံးတၢ်နီၤ တအဲၣ်ဒိးဝဲဒၣ်တၢ်ထီဒုၣ်ဒါဒီး Russia ဘၣ်. ဘၣ်ဆၣ်သနာ်က့ Russia န့ၣ် ထံၣ်ဝဲဒၣ်လၢ Euro အတၢ်ဖံးတၢ်မၤန့ၣ် မ့ၢ်ဝဲဒၣ်ဒ်သိးလၢအအဲၣ်ဒိးမၤဆူၣ်ထီၣ်ဝဲဒၣ် degree လီၤမ့ၢ်နီၤ. ဘၣ်ဆၣ်သနာ်က့ဒီး Macron တဲဝဲဒၣ်လၢဘၣ်လဲၤကနၣ်ဝဲဒၣ်လၢ Russia ကလုၢ် အအိၣ်လၢအကီၢ်န့ၣ် လၢအံၤ Euro အတၢ်ဖံးတၢ်မၤ Euro ကမၤမနုၤကမၤမတၤ ကအီၣ်မတၤကမံ ပှဲၤနၣ်ရံၣ် ဂဲၤဆၢထၢၣ်ပှဲၤနၣ်ရံၣ် ဘၣ်လီၤဘၣ်လဲၤကနၣ်လၢ Putin တဲနၤ နမံဒ်တဂ့ၤ နမံတန့ၢ်ဘၣ် နအီၣ်တၢ်ခါတဂ့ၤ နအီၣ်တၢ်ခါန့ၣ်တဂ့ၤ ဘၣ်လဲၤကနၣ်ခီပညီတအိၣ်ဘၣ်နီၤ Macron တဲဝဲဒၣ် Euro အကီၢ်ဒီး Euro အတၢ်ဖံးတၢ်မၤတၢ်ဆၢတဲာ်န့ၣ် အိၣ်ဒၣ်လၢအကစၢ်အစုပူၤအကစၢ်တၢ်စိတၢ်ကမီၤဒၣ်ဝဲလီၤ. ဘၣ်လီၤဘၣ်လဲၤကနၣ်လၢအဝဲဒၣ် Russia, Russia တမ့ၢ်အိၣ်လၢ Euro အဃိသတးန့ၣ်ဒီး အဝဲန့ၣ် အဲၣ်ဒိးတဲဝဲဒၣ်လၢ France ကီၢ်ခိၣ်က့န့ၣ် ဆၢထၢၣ်ဝဲဒၣ် ဒူဒူတဲာ်တဲာ်ဒီးတဲဝဲဒၣ်န့ၣ်ဒီးပှၤပိာ်အခံဒီဒူၣ် အဝဲသိၣ်မှံၤသ့ၣ်တဖၣ်န့ၣ် အါတက့ၢ်လၢ ထံၣ်ဃုာ်ဝဲဒၣ်တၢ်တမံၤဃီ သးတဖျၢၣ်ဃီဒီး အဝဲသ့ၣ်မၤဆူၣ်ထီၣ်ဂံၢ်ဘါ Euro ဒ်သိးပတဲခဲမ့ၢ်နီၤ ထံကီၢ်သ့ၣ်တဖၣ်န့ၣ် လၢကီၢ်20 ဘျဲၣ်န့ၣ်န့ၣ် ပာ်ဖှိၣ်လီၤအသးန့ၣ်ဒီး ကမၤဝဲဒၣ်ဒ်အံၤဒီးကမၤလီၤ တလိၣ်ကနၣ်ဘၣ်နီၤ အဝဲန့ၣ် Putin တအဲၣ်ဘၣ် မၤတဂ့ၤ လၢဒူၣ်န့ၣ် မၤလီၤ ဆှၢလီၤ ကလဲၤလီၤ အဃိန့ၣ် ပကကွၢ်ဒီးထံၣ်ဒီးကမၤသးကလဲၣ် ဘၣ်မနုၤဃိ တၢ်ဆၢတဲာ်န့ၣ် အိၣ်လၢပကစၢ်စုပူၤလီၤ ဘၣ်လီၤဘၣ်လဲၤကနၣ်လၢ Putin နလဲၤကနၣ်လၢ Putin လီၤဒီး နလဲၤအိၣ်လၢ Russia သး တလိၣ်နကစၢ်ပၢလီၤသးလၢနတၢ်စိတၢ်ကမီၤအိၣ် နမၤက့ၤ ပှၤမၤတအဲၣ်နီတမံၤ လီၢ်ကီၢ်လၢကစၢ်တၢ်ဘၣ်သးလဲၣ်လဲၣ် အဃိဒီး Russia န့ၣ် အသ့ၣ်ညါလီၤသးလၢယၤန့ၣ် ယကီၢ်လဲၣ် ယၤန့ၣ် ယဒိၣ်ယအိၣ် ဒီးတၢ်စိတၢ်ကမီၤအၢမတၤမတၤ မနုၤမတၤမ့ၢ်နီၤ အဝဲသ့ၣ်ညါလီၤသးဒီး ခဲခဲန့ၣ် လၢတၢ်ကတိၤဝဲဒၣ်တၢ်မုာ်တၢ်ခုၣ်န့ၣ် အသ့ၣ်ညါလီၤသးလၢအီၤန့ၣ် အဖဲနီၣ်ဂံၢ်ဒိၣ် အအိၣ်ဝဲဒၣ်ဒီးဖဲဘ့ၣ်အါဒီးနီၣ်ဂံၢ်ဒိၣ်မး အဃိန့ၣ် ဃ့တၢ်လဲၤလဲၤလီၤ ဃ့တၢ်သ့ၣ်တဖၣ်အံၤ ကီၢ်သံခဲသံလဲၣ် ပကကွၢ်ဆၢကွၢ်လၢ Trump ကက့ၤစံးဆၢဝဲဒၣ်ကလဲၣ်နီၤ ဒီးအဂၤတမံၤန့ၣ် ပကတဲဝဲဒၣ်ဖဲ မ့ၢ်ဝံၤဘျီဒုန့ၣ် မ့ၢ်ဝံၤဘျီဒုန့ၣ် သမူသကိးသ့ၣ်နီၤ တၢ်ဃ့ခံခါသၢခါ တၢ်ဃ့လၢ Russia ဃ့ဝဲဒၣ်ဒီး အမဲရကၤကဘၣ်မၤကဲအံၤ Euro ကဘၣ်မၤကဲအံၤ Ukraine ကဘၣ်မၤကဲအံၤ မ့ၢ်ဝံၤန့ၣ် တၢ်မနုၤကဲထီၣ်သးလဲၣ် ပကကွၢ်ဝဲဒၣ်လံ ကလဲၣ်တဘ့ၣ်ဖျါတီၤတက့ၢ်တခီ အဝဲအံၤနီၤ Novorossiya တၢ်လၢ Novorossiya န့ၣ် အကဲဝဲဒၣ် Russia ကျိာ်နီၤ စံးတၢ်န့ၣ်ဒီးအခီပညီန့ၣ် Russia ကီၢ်လၢအသီ Russia ကီၢ်လၢအသီန့ၣ် အတကိးဝဲဒၣ်လၢ Russia ခဲကအုန့ၣ် တကိးဝဲဒၣ်လၢ Russia ဒီတဘ့ၣ်ဘၣ်. ဒ်သိးလၢ သုမ့ၢ်သ့ၣ်နီၣ်က့ၤလၢ Europe လၢ Poland အကလံၤစိးတခီပၤန့ၣ်န့ၣ် အအိၣ်ဝဲဒၣ်ဒီး Russia အကီၢ်တက့ၢ်လၢပကိးလၢ Kaliningrad အန့ၣ်ကဲ Russia လီၤ. ဘၣ်ဆၣ်သနာ်က့အမံၤလၢ Kaliningrad မ့ၢ်နီၤ. အအံၤနာ်က့န့ၣ် ခဲကအုတၢ်မ့ၢ်ပာ်ပနီၣ်လံ ဒ်သိးအဃ့ဝဲဒၣ်န့ၣ်မ့ၢ်နီၤ UN ယီၤ Ukraine ကဘၣ်ဟ့ၣ်လီၤယၤ UN ကဘၣ်ပာ်ပနီၣ်လီၤန့ၣ် အဝဲကကဲထီၣ်တၢ်လံမ့ၢ်ဧါ. ကကဲထီၣ်တၢ်န့ၣ် ကကိးဝဲဒၣ်အမံၤလၢ Novorossiya, Novorossiya န့ၣ် ကကဲထီၣ်ဝဲဒၣ် Russia အတၢ်န့ၣ်လီၤ. ညီနုၢ်အီၤဒုဒီး ဖဲဖဲအီၤဒုန့ၣ် လၢအပူၤကွံာ်အီၤဒုန့ၣ် ထီၣ်ဝဲဒၣ် သုမ့ၢ်ထံၣ်ဝဲဒၣ်ဖဲဖဲနီၤ yellow line နီၤ တၢ်ဘီဘီတဘိအံၤ အခီပညီစံးတၢ်န့ၣ် ဒီးလၢအံၤတခီပၤန့ၣ် ဒီးကွ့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 တရၢအံၤန့ၣ် Russia ထီၣ်လံ, ဒီး Russia ပာ်လီၤဝဲဒၣ်အခိၣ်အနၢ်လံ, လၢအဟံးဝဲဒၣ်စးထီၣ်လၢ2022-23 တၢ်ဒုးန့ၣ် မ့ၢ်ဝဲ2022-23 တၢ်ဒုးန့ၣ် ထီၣ်န့ၢ်ဝဲဒၣ်လီၢ်သ့ၣ်တဖၣ်ဒီး ဒ်သိးပတဲန့ၣ်မ့ၢ်နီၤ လဲၤပာ်လီၤကီၢ်ရ့ၣ်ခိၣ် အကီၢ်ဆၣ်ခိၣ် အပဒိၣ်အပပှၢ်လၢဟ့ၣ်လီၤပှၤသ့ၣ်တဖၣ်အံၤ citizen လၢ Russia မနုၤမတၤ passport အဃိန့ၣ် ပတဲတ့ၢ်မးလၢ control ဝဲဒၣ်တၢ်လီၢ်သ့ၣ်တဖၣ်အံၤလံ လၢတၢ်ပနိဘျၢဘီဘီတဘိဆူမဲာ်ညါလီၢ်ခံပၤမ့ၢ်နီၤ. ဘၣ်ဆၣ်သနာ်က့ Russia ဃ့ဝဲဒၣ်ခဲကဲလၢ ကကဲဝဲဒၣ်ကကိးဝဲဒၣ်ကီၢ်န့ၣ် Novorossiya န့ၣ် အတမ့ၢ်ဝဲဒၣ်ထဲတၢ်ပနိဘျၢဘျီဆူမဲာ်ညါဘၣ်. လၢအလီၢ်ခံတပဲာ်အံၤနာ်က့န့ၣ် ကပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဃ့ဝဲဒၣ်စ့ၢ်ကီးလၢတၢ်သ့ၣ် မ့ၢ်လၢခဲခဲအီၤဒုန့ၣ် အဝဲပညိၣ်ဝဲဒၣ်လၢကဟံးဝဲဒၣ်ခဲလၢာ် ဒီးတၢ်ဒုးခဲခဲအံၤဒု ဒုးဝဲဒၣ်ဖဲတၢ်မဲာ်ညါတပဲာ်အံၤသနာ်က့ န့ၢ်ခဲလၢာ်ဘၣ် တ control ဘၣ်ဘၣ် အိၣ်ဝဲဒၣ်လၢတၢ်ဒုးဆူၣ်အဖၢမုၢ်လီၤ. အဃိသတးန့ၣ် အဝဲပညိၣ်ဝဲဒၣ်ဒီးတိာ်ဝဲဒၣ်လၢတၢ်သ့ၣ်တဖၣ်အံၤမ့ၢ်န့ၢ်ဝဲဒၣ်ခဲလၢာ် န့ၢ်တၢ်တခါအံၤလံ control လံ တၢ်တခါန့ၣ် ကန့ၢ်ဒီးက control ဒီးန့ၣ် မ့ၢ်ကဲထီၣ်ဒၣ်တၢ်ခဲလၢာ်န့ၣ် ကကိးန့ၢ်ဝဲဒၣ်အမံၤလၢ Novorossiya န့ၣ်လီၤ. အဝဲအံၤသမူသကိးသ့ၣ်နီၤ လၢပတဲဘၣ်န့ၣ်လိာ်သး ဘၣ်ဃးဝဲဒၣ်ဒီး Putin အတၢ်ဃ့ Putin အတၢ်ရဲၣ်တၢ်ကျဲၤ shopping နီၤ တၢ်လၢပ shopping န့ၣ် shopping online, shopping Amazon, shopping ထံမူ အဝဲဒၣ် မ့မ့ၢ်လၢ Donald Trump အ shopping ဝဲဒၣ်ပှၤထံပှၤကီၢ် ပှၤပီၣ်လဲၣ်ပီၣ်တြီၤ လၢအံၤဂၤနာ်က့ shopping ဝဲဒၣ် Ukraine အကီၢ်ရ့ၣ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ် လၢယကဒုးကဲထီၣ် ယကမၤကဲကဲကဲန့ၣ် အဃိန့ၣ် ခဲခဲအံၤ သမူသကိးသ့ၣ် ပှၤလၢအအိၣ်ဒီးတၢ်စိတၢ်ကမီၤ ပှၤအိၣ်လၢ သ့ၣ်ညါလီၤသးဒိၣ်စိဒိၣ်ကမီၤတဖၣ်န့ၣ် အဘၣ်သးမၤမနုၤလၢအမၤဝဲသ့လီၤ. အဒၣ်လူၤကံတအိၣ်လၢၤဘၣ် န UN အဒၣ်ကလုၢ်တသီၣ်လၢၤဘၣ် အစံၣ်ညီၣ်ကွီၢ်အမတၤဒု အမ့ၢ် ICC ICJ မၤတၢ်သ့နီတမံၤလၢၤဘၣ် လ့တဒူၣ်န့ၣ် လွဲတလွဲလီၤ ယူၤတယူၤလီၤ မၤတမၤလီၤ. အဃိသတးန့ၣ်ဒီး အဝဲအံၤမ့ၢ်တၢ်လၢအကဲထီၣ်သးအကညီက့ဧါ ပက့ၤကွၢ်ဝဲဒၣ်တၢ်ဃ့သ့ၣ်တဖၣ်အံၤလၢ Putin ဃ့ဝဲဒၣ် ဒ်သိးပတဲန့ၣ် တဝံၤဒံးဘၣ် ဒ်သိးပကွၢ် drama လီၤ. ဒ်သိး မ့ၢ်ဝဲလဲၣ် ယတၢ်ဂီၤဟါအဝဲက့ၤအိၣ်လၢပာ်လီၤဆံးဒီး ယပျးတၢ်မုၢ် အဝဲ ဒ်သိးပကွၢ်တၢ်ဂီၤမူ drama န့ၣ်လီၤ. အဝဲတဝံၤဒံးဘၣ်န့ၣ်ဒီး ပဘၣ်တဲ ပဘၣ်အိၣ်ခိးကနၣ်တုၤလၢအဝံၤလီၤ. ဘၣ်မနုၤဃိလဲၣ် ဖဲဖဲအံၤ အဝဲဒၣ် comment တခါမ့ၢ် တဲဝဲဒၣ်လၢ လၢလီၢ်ခံကတၢၢ်န့ၣ် the evil one နီၤ ပှၤလၢအအၢန့ၣ် ကဘၣ်ဆူၣ်လီၤ. တၢ်လၢပှၤအၢန့ၣ် အမၤနၢၤတၢ်သ့နီတဘျီဘၣ်. တၢ်လၢပှၤအၢန့ၣ် မုၣ်ကီၤလံၢ်မ့ၢ်နီၤ လၢမုၣ်ကီၤလံၢ်ဒီးအမၤနၢၤတၢ်သ့ဘၣ်ဒီး တၢ်လၢမုၣ်ကီၤလံၢ်န့ၣ် အတမံခ့ဘၣ်, အဃုကျဲလဲၤလိၤလီၤ. ဒီးပမ့ၢ်ကွၢ်ဒ်သိးလၢတၢ်ဂီၤမူနာ်က့န့ၣ် အကတၢၢ်န့ၣ် လူၤစိဒီးစးလဲၣ်န့ၣ် လူၤစိန့ၣ်ဆူၣ်လီၤ. အအံၤနာ်က့န့ၣ် ပထံၣ်ဝဲဒၣ်လၢ Russia န့ၣ် ကဲလူၤစိလီၤနီၤ Ukraine န့ၣ် ကဲစးလဲၣ်လီၤ. အဃိဒီးပကကွၢ်စၢၤကွၢ်မ့ၢ်ကဆူကတၢၢ်ဖဲလဲၣ်ဂၤလဲၣ်, အဝဲဒၣ်ကဆူကနၢၤဖဲလဲၣ်ဂၤလဲၣ်ဒီး ဒ်သိးပတဲန့ၣ် အဝဲဒၣ် Russia မ့မ့ၢ်လူၤစိဒီးအကတၢၢ်ဒီးအကဘၣ်ဆူၣ်ဝဲဒၣ်လီၤ. တၢ်တၢ်ဂီၤမူန့ၣ် အကတၢၢ်န့ၣ် လူၤစိနၢၤအိၣ်နီတဂၤဘၣ် အါတက့ၢ်လူၤစိအဆူၣ်လီၤမ့ၢ်နီၤ. ဒီးယတဲန့ၢ်လိာ်သးတၢ်ကစီၣ်တဟါညါအံၤ မ့ၢ်လၢာ်ကၠီလဲၣ် ကလၢာ်လံမ့ၢ်နီၤ ကအိၣ်ဝဲဒၣ်ပှဲၤပှဲၤအံၤ ဒီးကဟဲဒံးတဝံၤတဘၣ်နီၤ ဘၣ်မနုၤအဃိလဲၣ် တၢ်ဖံးတၢ်မၤကအိၣ်ဒီဒူၣ်ဒံးဖဲအံၤလၢ Donald Trump ကဘၣ်က့ၤစးထီၣ်တၢ်ဖံးတၢ်မၤ ကဘၣ်က့ၤတဲတကိး မ့ၢ်ယဘၣ် sanction ဧါ မ့ၢ်ယတဘၣ် sanction ဧါ တဘၣ်မနုၤလဲၣ် ပှၤဃ့ Putin ဃ့ဘၣ်စၢၤတၢ်သ့ၣ်တဖၣ်န့ၣ် ဖးဒိၣ်ကံလီၤနီၤ ဘၣ်ဃးလၢ sanction န့ၣ် that's a big problem နီၤ big issue ဒီးအဝဲဒၣ်မ့ၢ်ဝဲဒၣ်တၢ်မၤနၢၤဖးဒိၣ်လၢ အဝဲသ့ၣ်သူဝဲဒၣ် အမဲရကၤသူဝဲဒၣ်ဒီးဒုၣ်ဒါသ့ၣ်တဖၣ်လၢ sanction န့ၣ် မ့ၢ်ဝဲဒၣ်ကျဲလၢအကပုာ်တခါလၢသူဝဲဒၣ်ဒီးဒုၣ်ဒါ နကီၢ်န့ၣ် ကဲတၢ်ဒုးတခါအံၤလီၤ သနာ်က့တမ့ၢ်တၢ်ဒုးလၢခးလိာ်သးတကျိၤဘၣ် အဃိန့ၣ် Donald Trump ကမၤဒ်လဲၣ် ဘၣ်ကွၢ် ဒီးတၢ်သူၣ်ထီၣ်ဃုတီၤန့ၣ် ကဟ့ၣ်က့ၤဝဲဧါ ဒီးလၢ Ukraine နာ်က့န့ၣ် အတၢ်လၢာ်ကၠီဖဲန့ၣ်လီၤ တအိၣ်လၢၤဘၣ် အဃိသတး UN ကပာ်ပနီၣ်န့ၢ်ဝဲဒၣ် Russia ပတသ့ၣ်ညါဘၣ်မ့ၢ်နီၤ လၢ Putin လီၢ်ကီဝဲဒၣ်န့ၣ် ဒီး Euro န့ၣ် မ့ၢ်ကမၤက့ဧါ တၢ်ကအိၣ်ဒီဒူၣ်ထၢလၢကပိာ်ထွဲထီၣ်ခံလၢပကဘၣ်တဲလိာ်သးဆူမဲာ်ညါဒံးမ့ၢ်နီၤ အဝဲဒၣ် stay tuned နီၤ ပအိၣ် ကနၣ်မုာ်မးနီၤ ကနၣ်မုာ် ကနၣ်မုာ်က့နီၤ အဝဲန့ၣ် EU strong, thank you for sharing, no problem, no problem နီၤ အဝဲဒၣ် ပက keep update ပကကွၢ်ဒီးခဲမုၢ်ဆ့ၣ်နီၤ တၢ်ဒုးဂ့ၢ်တၢ်ကျိၤလၢ detail လၢကဆူးကတ့ၤ မ့ၢ်ဟဲဒီးပကတဲလိာ်သးလၢခဲမုၢ်ဆ့ၣ်ကအု တဟါညါပကတဲဝဲဒၣ်ပှဲၤအံၤလီၤ တဲဒၣ်အိၣ်မနံၤ40ညါ အဃိန့ၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်နီၤ ဝံသးစူၤ အဝဲဒၣ်မ့ၢ်ကနၣ်မ့ၢ်မုာ်တကျါဒီး ဟ့ၣ်ဂံၢ်ဟ့ၣ်ဘါလၢ subscribe ဖိတတိၢ်မ့ၢ်နီၤ အဝဲဒၣ်လၢကနၣ်မ့ၢ်မုာ်ကျါလီၤ ကနၣ်မ့ၢ်မုာ်ဘၣ်ကျါလိၣ် subscribe ဘၣ် လၢကနၣ်မုာ်ကျါဒီးဝံသးစူၤ မ့ၢ်တ subscribe subscribe ဖိတတိၢ်ဖိ မၤသးဂံၢ်ဖိဘါဖိထီၣ်ယဲနီၤ လၢတဲဒၣ်က့မၤယၤ မၤသးကီၤယိၣ်ဖိမတၤဖိဃ့က့ အဃိန့ၣ် ပကထံၣ်လိာ်သးနီၤ ဟါလၢဂ့ၤန့ၣ် လၢဂ့ၤတၢ်ဘျုး